ဆိန့ၣ် စံးဘျုးဘၣ်ကစၢ်ယွၤဒိၣ်နုာ်မးန့ၣ်လီၤ. ဒီးတနံၤညါအံၤစ့ၢ်ကီး ပချုးန့ၢ်ဘၣ်နွံဖးဖီ တၢ်ဘူၣ်တၢ်ဘါအဃိသတးဒီး ပစံးဘျုးဘၣ်ကစၢ်ယွၤဒိၣ်မးလီၤ. အဆိန့ၣ် ပကဆၢဂ့ၤဆၢဝါသကိးလိာ်ပသးလၢဟါလၢအဂ့ၤကိးဂၤဒဲးန့ၣ်လီၤ. ဒီးပဒီပုၢ်ဝဲၢ်တနီၤအဂီၢ်ဒုး ကမ့ၢ်စ့ၢ်ကီးဝဲဒၣ်လၢဂီၤလၢအဂ့ၤ, ဒီးနံၤလၢအဂ့ၤ, ဒီးနၤလၢအဂ့ၤစ့ၢ်ကီးန့ၣ်လီၤ. ဒီးပကစးထီၣ်ပတၢ်ဘူၣ်တၢ်ဘါအဃိသတးန့ၣ် အဆိပကရူၢ်သကိး လံာ်ယၤကိာ် အဆၢဒိၣ် 4 အဆၢဖိ 8 မ့ၢ်ဝံၤဒီးယကိးထီၣ်တၢ်ဘါန့ၣ်လီၤ. ယၤကိာ်အဆၢဒိၣ် 4 အဆၢဖိ 8, သုဘုၣ်သုသးဆူယွၤအအိၣ်တက့ၢ်, ဒီးကသုးဘုၣ်သးဆူသုအိၣ်လီၤ. ပဃ့ယွၤတၢ်ဆိၣ်ဂ့ၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်ကစၢ်သးဘိယွၤဒိၣ်မးလီၤ. တနံၤညါအံၤဒီးတနံၤညါနဆှၢခီဖျိပှၤစးထီၣ်လၢဂီၤပတုၤလၢခဲအံၤဆၢကတီၢ် အဃိသတးဒီးတၢ်ဘျုးဒိၣ်မးလီၤ. ခဲအံၤဆၢကတီၢ်တၢ်ကိၢ်တၢ်ဂီၤတၢ်ကီတၢ်ခဲအဆၢကတီၢ်ဘၣ်ဆၣ်သနာ်က့ ကစၢ်ယွၤအဲၣ်ဘၣ်ပှၤဆိၣ်ဂ့ၤဘၣ်ပှၤအဃိသတးဒီး စံးဘျုးဘၣ်ကစၢ်သးဘိယွၤဒိၣ်ဒိၣ်မးလီၤ. ခဲအံၤဒီးပချုးန့ၢ်ဘၣ်စ့ၢ်ကီး နွံဖးဖီတၢ်ဘူၣ်တၢ်ဘါအဃိသတးဒီး စံးဘျုးဘၣ်ကစၢ်ဒိၣ်မးလီၤ. ဒီးပတၢ်ဘူၣ်တၢ်ဘါတဘျီညါအံၤန့ၣ် ပအးလီၤသးလၢကစၢ်စုပူၤလီၤ. ကစၢ်ယွၤကဟဲလီၤအိၣ်ဒီးပှၤ ကဆိၣ်ဂ့ၤဘၣ်ပှၤ ဒီးပကနၢ်ဟူဘၣ်စ့ၢ်ကီး ကစၢ် ပကနၢ်ဟူဘၣ်စ့ၢ်ကီး သရၣ်မုၣ်လၢကဟ့ၣ်ခီဟ့ၣ်နီၤပှၤ ကစၢ်အကလုၢ်ကထါမ့ၢ်ဂ့ၤ, ဒီးတၢ်ထုကဖၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိး ဒီး line connection သ့ၣ်တဖၣ်မ့ၢ်ဂ့ၤ, ပှၤလၢဘူၣ်သကိးဘါသကိးတၢ်လၢ Facebook Live ဒီး YouTube သ့ၣ်တဖၣ်မ့ၢ်ဂ့ၤ, ဒီး Zoom သ့ၣ်တဖၣ်မ့ၢ်ဂ့ၤ, ဒီး Telegram သ့ၣ်တဖၣ် ကိးဒံကိးနီၢ်ဂၤဒဲးသ့ၣ်တဖၣ်နာ်က့ ကစၢ်ဧၢ ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. ပှၤလၢဘူၣ်သကိးဘါသကိးတၢ်လၢသရိာ်စိမိၤပူၤမ့ၢ်ဂ့ၤ, လၢတၢ်လီၢ်ကိးပူၤဒဲးသ့ၣ်တဖၣ်နာ်က့ ကစၢ်ဧၢ ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. တၢ်ဘူၣ်တၢ်ဘါတဘျီညါအံၤ ပာ်လီၤသးလၢကစၢ်စုပူၤလီၤ. ဆိၣ်ဂ့ၤလၢ်ဘၣ်ပှၤ ဟဲလီၤအိၣ်ဒီးပှၤန့ၣ်တက့ၢ်. လၢယ့ၣ်ၡူးခရံာ်မံၤဃ့နၤလီၤပၢ်ယွၤဧၢ, အၤမ့ၣ်. ပဝဲယွၤအပှၤဂီၢ်မုၢ်ကိးဂၤဒဲးအဂီၢ်န့ၣ် ပကဆၢထၢၣ်သးဝံၣ်သကိး ထါသးဝံၣ်အသီ 51, ထါသးဝံၣ်အသီန့ၣ် 51, ဂံၢ်နတၢ်ဆိၣ်ဂ့ၤတဖၣ်, ဂံၢ်နတၢ်ဆိၣ်ဂ့ၤတဖၣ်. စံးဘျုးဘၣ်ယွၤပှၤဂီၢ်မုၢ်ကိးဂၤဒဲး ဒီးဖံဖံလၢဆှၢပှၤလၢတၢ်ဒ်န့ၣ်လီၤ. အခဲအံၤ ပကလဲၤဆူတၢ်ကစီၣ်န့ၣ်လီၤ. လၢပသရၣ်မုၣ် ဟ့ၣ်ခီဟ့ၣ်နီၤပှၤ တၢ်ကစီၣ်ဃုထၢပာ်ဝဲဒၣ် လံာ်စီဆှံခံတီၤ လၢတတီၤန့ၣ် ဖျါဖဲယိၤဟၣ်အဆၢဒိၣ် 14 အဆၢဖိ 27 ခး, ယိၤဟၣ်အဆၢဒိၣ် 14 အဆၢဖိ 27 ခး ယပာ်လီၤတဲာ်တၢ်ဃူတၢ်ဖိးဒီးသု, ယတၢ်ဃူတၢ်ဖိးန့ၣ် ယဟ့ၣ်လီၤသုလီၤ. ယတဟ့ၣ်ဘၣ်သု ဒ်ဟီၣ်ခိၣ်ဟ့ၣ်တၢ်အသိးဘၣ်. သုသးန့ၣ်သုတကိၢ်သုတဂီၤတဂ့ၤ, ဒီးသုတသးအုးတဂ့ၤ. ဒီးခံတီၤတတီၤန့ၣ် ဖျါဖဲဒၣ်ဖဲမးသဲအဆၢဒိၣ် 6 အဆၢဖိ 25, မးသဲအဆၢဒိၣ် 6 အဆၢဖိ 25. မၤသးဒ်န့ၣ်ဒီး ယစံးဘၣ်သု, မ့ၢ်သုကအီၣ်ဘၣ်ဒ်လဲၣ်, မ့ၢ်သုကအီၣ်ဘၣ်ဒ်လဲၣ်န့ၣ် သုတဘၣ်ယိၣ်လၢသုသးသမူအဂီၢ်တဂ့ၤ. မ့ၢ်သုကကူးဘၣ်သိးဘၣ်ဒ်လဲၣ်ဒ်လဲၣ်န့ၣ် သုတဘၣ်ယိၣ်လၢသုနီၢ်ခိအဂီၢ်တဂ့ၤ. ပသးသမူအံၤဂ့ၤန့ၢ်တၢ်အီၣ်တၢ်အီ, ဒီးပနီၢ်ခိအံၤဂ့ၤန့ၢ်တၢ်ကူတၢ်သိးတမ့ၢ်ဘၣ်. ခဲအံၤပှၤလၢကဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ် ပသရၣ်မုၣ်အဲၣ်မူၡံန့ၣ်လီၤ. ဒီးပဟ့ၣ်လီၤတၢ်ဆၢကတီၢ်လၢစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အဆိန့ၣ်သးခုစံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢမၤန့ၢ်ဘၣ်တၢ်ခွဲးတၢ်ယာ်, ဒီးစံးဘျုးဘၣ်ပမိၢ်ပပၢ်သရၣ်သမါ ဒီးခိၣ်နၢ်သ့ၣ်တဖၣ်လၢအတၢ်ရဲၣ်တၢ်ကျဲၤအဃိသတးဒီး ပမၤန့ၢ်သကိးဘၣ် တၢ်ဖံးတၢ်မၤ လၢအမ့ၢ်ဝဲဒၣ်လၢယွၤတၢ်ဖံးတၢ်မၤအပူၤ ပမၤသကိးဘၣ်တၢ်ဒ်သုအဃိသတးဒီး ပစံးဘျုးဘၣ်သုဒိၣ်မးန့ၣ်လီၤ. ယဲဒုးယဘၣ်စံးဘျုးကစၢ်ယွၤအါန့ၢ်ဒိၣ်န့ၢ်သုတက့ၢ်ဘၣ်နီၤ. ယၤန့ၣ်ယဘၣ်ဘျုးလီၤဆီန့ၢ်ဝဲညီ, အဃိသတးန့ၣ် ယဘၣ်စံးဘျုးတၢ်လီၤဆီန့ၢ်ဝဲညီ. မဟါကၢၣ်န့ၣ် ထဲသရၣ်မုၣ်ဆဲးဖိလၢယအိၣ်န့ၣ် ဟ့ၣ်အၢန့ၢ်တၢ်မူ ယတတဲနီတဘျီဘၣ်. တၢ်လၢဝဲမ့ၢ်တဲယၤန့ၣ် နမၤဘၣ်ဂ့ၤ ယမၤဘၣ်ဂ့ၤ တဘၣ်ဂ့ၤ, ယမ့ၢ်တဲပယီၤကျိာ် မထီၣ်မထဲဂ့ၤ မထးမထီဂ့ၤလီၤ, ယတဲလီၤမ့ၢ်နီၤ. ဘၣ်မနုၤန့ၣ် ယဃ့တ့ၢ်, ယဃ့တ့ၢ်လၢယကမၤဘၣ်အသိးန့ၣ် မဟါကၢၣ်သရၣ်မုၣ်တဲယၤတဘျီန့ၣ် ယသးခုလၢယကဟဲဒီးမၤသကိးဘၣ်တၢ်ဒီးသုလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒ်သိးအံၤန့ၣ်လီၤ. ဒီးတၢ်စံးဘျုးအသီတခါန့ၣ်မ့ၢ်ဝဲဒၣ် မ့ၢ်တုၤလၢထံအထီၣ်န့ၣ် ယဘ့ၣ်ကိၢ်လီၤ. မ့ၢ်တုၤလၢထံအထီၣ်န့ၣ် တၢ်ကိၢ်ထီၣ်ယၤလီၤ. အဝဲန့ၣ်ဘၣ်မနုၤဘၣ်စံးဘျုးကစၢ်ယွၤလဲၣ်သ့ၣ်ညါ. တၢ်ကိၢ်မ့ၢ်ထီၣ်ယၤ ဝံညီသ့တၢ် ဝံညီစဲတၢ် ဝံညီစိာ် ယတစိာ်ဘၣ်တၢ်နီတမံၤ တမၤဘၣ်တၢ်နီတမံၤ. အဝဲန့ၣ်လၢတၢ်စံးဘျုးဖးဒိၣ်တခါဘၣ်နီၤ. ယကွၢ်ဖဲအပူၤကွံာ်တဘျီထံအထီၣ်န့ၣ် တၢ်ကိၢ်ထီၣ်ယၤ ယပုၢ်တရၢစိာ်ထီစိာ်လီၤတၢ်လီၤဘှံးလီၤတီၤဘၣ်နီၤ. ယဲလၢ ယစိာ်ဆၢဝံညီတဘျီခံဘျီဒီးတၢ်ကိၢ်ထီၣ်ယၤစ့ၢ်န့ၣ်လီၤ. ဒီးအခဲအံၤတဘျီလၢထံအထီၣ်ထီထီၣ်တစဲးတစဲးဒီး ယဆိကမိၣ်သး အိၣ်အ့ဆ့လီၤဘၣ်နီၤ. မဲာ်ညါတဘျီပလဲၤခီဖျိဘၣ်တ့ၢ်ဝံၤလံအဃိသတးန့ၣ် တဘျီညါအံၤဒုးဂၢၢ်ဂၢၢ်လီၤ. ယတပျံၤလၢဘၣ် ကဟဲထီၣ်မုၢ်ဆါဝဲဖဲလဲၣ်ဖဲလဲၣ် တၢ်တခါဟဲထီၣ်နီၢ်ကီၢ်, ဟဲထီၣ်နီၢ်ကီၢ် အခဲအံၤ လၢပဟံၣ်ဖီခိၣ် ပဟံၣ်ပဖီတၢ်လီၢ်န့ၣ် ဘၢလံ, လၢပမံလီၢ်လဲၣ်ဘၢလံ အိၣ်တ့ၢ်လၢတၢ်ဖီခိၣ်ကတၢၢ်ဖိတကးဖိန့ၣ်န့ၣ် အဝဲကအိၣ်တ့ၢ်လီၤ ဆူညါတခီဖိလီၤ. အဝဲဒုးတသ့လၢၤဘၣ်, ဒီးယတဲပကလဲၤအိၣ်လၢန့ၣ်လီၤ. ဒီးယကျဲၤတၢ်သ့, ယကျဲၤတၢ်သ့ဒိၣ်မးလီၤ. တဟီၣ်ခွါန့ၣ်န့ၣ် ယခီလဲၤသိၣ်လိတၢ်လီၤ. ယလဲၤယဟဲဆှၢဒီးယဖိလၢကၠိ, ယမၤယတၢ်မၤတဘျီဃီလၢတၢ်ဆှၢဖိဆှၢလံၤဒီးတၢ်မနုၤမတၤန့ၣ် ယလဲၤကိးကွံာ်အီၤတဂၤစိၤဒီး အဝဲန့ၣ်တၢ်မၤဝံၤလီၤ. ပှၤအိၣ်တ့ၢ်လၢလီၢ်ခံတၢ်ဒ်ကဘၣ်မၤခဲလၢာ်လီၤ. တၢ်သ့တၢ်ဆၢဒီး ယဟဲက့ၤဒီးတၢ်ကိၢ်ထီၣ်ယၤစ့ၢ်န့ၣ်ဒီး ယတမၤဘၣ်တၢ်နီတမံၤတုၤလၢခဲအံၤဘၣ်နီၤ. ဒီးမနၤကၢၣ်န့ၣ် ယတကံပသုးလီၤ. ယတကံဒၣ် ယလုၢ်ယၢ်ဘူးဘူးဖိတဘ့ၣ်လီၤ. ယယၢ်အိၣ်ဒၣ်တဘ့ၣ်ဖိလီၤ. တၢ်ယလဲၤစိာ်ယၢ် ယဖိတဂၤတဂၤတဂၤအဂီၢ်တဂၤတဘ့ၣ်လီၤ. ပကလုၢ်တဂၤတဘ့ၣ်လီၤနီၤ. ယကမၣ်လီၤပှၤန့ၣ်ကၠီဒိၣ်တဂၤ အဆင်တပြေ ယအါနၢ်ကဘၣ်ဟဲကူထံဖးယီၤကံလၢတိၢ်ဖီခိၣ်စိၤ အဆင်တပြေ ယကီကီကီဒီး ယအီလီၤကသံၣ်တဘျီ, ယကီကီဒီးအီလီၤကသံၣ်တဘျီဒီး တုၤလၢခဲအံၤဘၣ်နီၤ ယတၢ်အဆင်တပြေကဲၤဆီဒံးဘၣ်. ဘၣ်ဆၣ်သနာ်က့န့ၣ် ယကပၢထီၣ်ရူၤရူၤလီၤ. ယကပၢထီၣ်န့ၣ် အကြောင်းရင်းအိၣ် တၢ်စံးဘျုးအီၤလီၤဝဲန့ၣ်စ့ၢ်န့ၣ် ဖဲယကဟဲမူကၢၣ်န့ၣ် အဝဲလဲၤခီၣ်ကၠိၣ်ဖိယဲန့ၣ် ယဲယက့ၤခီၣ်လီၢ်ဒီးယသး ယကက့ၤကျဲဒီးယသးနီၤ ယက့ၤဟံးယကူယကၤဒီး ပညီတသ့ၣ်ညါနီတဂၤ ယက့ၤဒီး ယမ့ၢ်ဟဲဟ့ၣ်တၢ်ကစီၣ်တဘျီန့ၣ် ယကဟဲကၤဝါစဲးမးနီၤ ဝါစဲးလၢ မံကိယီၢ်လၢယညီၣ်တဖျါစ့ၢ်န့ၣ်နီၤ ယကဟဲကၤ ယကလီၤယသးကကနနလီၤ ယကၤဒီးတဃံးဒံးဖိလီၤခံမ့ၢ်မၤသးကယၤတစဲး ယဖျါတၢ်ခါဒီး ပှၤထါဒီးကိၢ်သွးန့ၣ်နီၤ ဒီးယကၤဒီးဝံၤလီၤ ယဃုန့ၢ်အဝဲအီကံ ဃုန့ၢ်အဖိမုၣ်အီကံဝံၤဒီး ယမၤဒီးယသးတမဲာ်ဒဲးဒဲး ယဟဲက့ၤ ယတိၢ်န့ၢ်ဘူးကတၢၢ်လံ ယခီၣ်တခါန့ၣ်တိၢ်န့ၢ်ကတၢၢ်လီၤ ယကဘၣ်ဟဲက့ၤလၢဟီၣ်ခိၣ်လိၤလီၤ အိၣ်တ့ၢ်တခါဖိဝဲန့ၣ်န့ၣ် ယယီၢ်လီၤတၢ်တခါဂၤဘၣ်ဝၤဖိတဖျၢၣ်ဘၣ်ယၤလီၤ ယထဲယသးတနံၤလၢၤဒီး ယခီၣ်တလံာ်စ့ၢ်န့ၣ် ယလီၤတ့ၢ်လံထံကထံအီတုၤလံစိၤလီၤ နတၢ်ကူတၢ်ကၤတဘိၣ်ဒီးဘၣ်စီၤ နဝါစဲးတစိၤဒီးဘၣ်စီၤနီၤ ယဘၣ်စီၤခဲလၢာ်ခဲဆ့ဒီး ယက့ၤတလဲဒီးယသးသီတဘျီလီၤ က့ၤတလဲယသးသီတဘျီဒီး အဝဲယဟဲက့ၤကဘူးကတၢၢ်တိၤဒီး အဝဲထံၣ်အဝဲ နက့ၤနၤ ယက့ၤ, ယက့ၤဒီး ယသးတတဲပၠးအိၣ်တၢ်အံၤဒီးတဂ့ၤလၢၤ တၢ်ယဟါမၢ်သ့တၢ်ဆၢကတီၢ်ဖးအံၤက့ၤန့ၣ်နီၤ. အဃိသတးန့ၣ်ဒီး တဟါညါအံၤန့ၣ် ယစံးဘျုးကစၢ်ယွၤလၢတၢ်ခဲလၢာ်ခဲလၢာ်မ့ၢ်နီၤ, တၢ်ခဲလၢာ်ခဲလၢာ်အဖီခိၣ်န့ၣ် ကစၢ်ယွၤမၤဘၣ်ယၤလၢတၢ်ဂ့ၤ, ဒီးကစၢ်ယွၤမၤဘၣ်ယၤလၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဒိၣ်မးလီၤ. ဘၣ်မနုၤန့ၣ် ယကဟဲဖဲန့ၣ် ယကပၢၤထီၣ်ထီၣ်ဒံး ဒီးယဃ့ၢ်ဝ့ၤဝီၤဃ့ၢ်ဝ့ၤဝီၤဒီး ယမ့ၢ်အိၣ်လၢထံကျါန့ၣ် စးက့န့ၣ် နၣ်ရံၣ် 4 နၣ်ရံၣ်ကဘၣ်လီၤ. အဃိသတးန့ၣ် ယကပၢၤလီၤဖးဒိၣ်မ့ၢ်နီၤ, ယကပၢၤလီၤဖးဒိၣ်စ့ၢ် ယသးလဲၤကိၢ်အံၤ ယဘၣ်ယိၣ်တၢ်လဲၤဘၣ်ယိၣ်အံၤ အဃိသတးဒီး ယကပၢၤန့ၣ်လီၤဒီဂၤညါလီၤ. အဃိသတးန့ၣ် အဝဲန့ၣ်မ့ၢ်တၢ်စံးဘျုးတခါ လၢကစၢ်ယွၤကျဲတၢ်ခဲလၢာ်အိၣ်ဒီးအကတီၢ်လၢဃံလၤဒၣ်ဝဲအဃိသတးန့ၣ်ဒီး စံးဘျုးသုဝဲဒီးစံးဘျုးကစၢ်ယွၤဒိၣ်မးန့ၣ်လီၤ. မ့မ့ၢ်တဟါညါအံၤန့ၣ် ယဃုထၢထီၣ်လံာ်စီဆှံဒ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်မုၢ်ကၢၢ်အသိးလီၤ. ဖျိဖျိဖျါဖျါလီၤမ့ၢ်နီၤ. ဘၣ်ယိၣ်တၢ်လၢသုသးဂီၤနီတမံၤတဂ့ၤ, သူၣ်အုးသးအုးနီတမံၤတဂ့ၤ. အဝဲန့ၣ်န့ၣ် လံာ်ယိၤဟၣ်အဆၢဒိၣ် 14 အဆၢဖိ 27 ခါန့ၣ် ပာ်ဖျါဝဲဒၣ်အသိးန့ၣ်ဒီး ပမ့ၢ်ကွၢ်လၢမးသဲ 6, 25, 27, 34 စ့ၢ်ကီးန့ၣ် အဝဲပာ်ဖျါဝဲဒၣ် မုၢ်ကၢၢ်ဒု 25 ဒု သရၣ်မုၣ်ဖးဖျါဝဲထီၣ်ဝဲနီၤ. မ့ၢ်သုကအီၣ်ဘၣ်, သုကအီဘၣ်ဒ်လဲၣ်ဒ်လဲၣ်န့ၣ် ဒီးဘၣ်ယိၣ်တၢ်တဂ့ၤ, သုကကူဘၣ်သိဘၣ်ဒ်လဲၣ်ဒ်လဲၣ်န့ၣ် သုဘၣ်ယိၣ်တၢ်အလီၢ်တအိၣ်ဘၣ်. မ့မ့ၢ် 27 န့ၣ် အဝဲဒုးသ့ၣ်ညါက့ၤပှၤလၢ မ့ၢ်မတၤဘၣ်ယိၣ်တၢ်ဒီးထုးထီထီၣ်အမုၢ်နံၤမုၢ်သီ, ထုးထီထီၣ်အယူၢ်ပျၢ်သ့တဂၤလဲၣ်န့ၣ် တအိၣ်ဘၣ်နီတဂၤဘၣ်. မ့မ့ၢ်မးသဲအဆၢဒိၣ် 6, 34 န့ၣ်တဲ ဘၣ်ယိၣ်တၢ်လၢခၢဂီၤအဂီၢ်တဂ့ၤ, တနံၤအံၤအတၢ်အၢတၢ်နးန့ၣ် အါလံလၢနဂီၢ်လံ. မ့ၢ်အိၣ်ယတဲတဘျီဘၣ်တဘျီလၢယဖးလံာ်တဘ့ၣ်လၢပာ်ဖျါဒၣ် ကီၢ်အမဲရကၤအပှၤကွဲးလံာ်အဲၣ်နၤ အဝဲတဲအသးကွဲးထုးထီၣ်လံာ်တဘ့ၣ်န့ၣ် သးကွဲးဟ့ၣ်ဂံၢ်ဘါသသဲးပှၤလၢ ပှၤမ့ၢ်ဖးန့ၣ် ပှၤကမၤန့ၢ်တၢ်ဂံၢ်တၢ်ဘါ, ဒီးဖဲန့ၣ်ဒီးသးဝဲ လၢသးလံာ်လီၢ်ခံန့ၣ် သးတၢနုာ်တၢ်ဒီးလံာ် အလိၣ်ဖိတက့မ့ၢ်နီၤ, ဒီးသးတဲနီၤ သုဖးလံာ်ဝဲအံၤမ့ၢ်ဝံၤန့ၣ် သးဟ့ၣ်အီၤတၢ်ဆၢကတီၢ်တလါ, ဖးမ့ၢ်ဝံၤန့ၣ် လၢလံာ်က့အလိၣ်ဖိဝဲန့ၣ်အကိးညါန့ၣ်နီၤ သုမၤန့ၢ်တၢ်ဂံၢ်တၢ်ဘါတၢ်မနုၤမနုၤသ့ၣ်တဖၣ်န့ၣ် ကွဲးလီၤဒီးဆှၢက့ၤဆူသးအိၣ်တက့ၢ်နီၤ, ဒီးသးသူၣ်ပိၢ်သးဝးမ့ၢ်နီၤ လၢသးကျိာ်န့ၣ် သးကွဲးလံာ်န့ၣ် တၢ်ဂံၢ်တၢ်ဘါဖးဒိၣ်လၢသးဂီၢ်အဃိသတးန့ၣ် ပှၤလၢဖးတၢ်ဖိသ့ၣ်တဖၣ်န့ၣ် ကမၤန့ၢ်တၢ်ဂံၢ်တၢ်ဘါဖးဒိၣ်လီၤ. ဘၣ်ဆၣ်သနာ်က့န့ၣ်ဒီး တုၤမ့ၢ်အဆၢကတီၢ်ဘၣ်န့ၣ် လံာ်လၢဟဲက့ၤတုၤတဖၣ်န့ၣ် ပှၤလၢအမၤန့ၢ်သးတၢ်ဂံၢ်တၢ်ဘါလၢသးလံာ်န့ၣ် တအိၣ်နီတဂၤ, တလီၤဆီန့ၣ် ပှၤလဲၤဆွးထီၣ်အဝဲသ့ၣ်လၢ ကဘၣ်ယိၣ်ဘၣ်ဘှီတၢ်ဘၣ် ဒီးလံာ်န့ၣ်ဟဲက့ၤဝဲဒၣ် ယဘၣ်ယိၣ်တၢ်လၢယဟံၣ်ဖိဃီဖိ ကဘၣ်မနုၤမနုၤအဂီၢ်, ယဘၣ်ယိၣ်တၢ်လၢယတၢ်ဖံးတၢ်မၤကဘၣ်မနုၤအဂီၢ်, ယဘၣ်ယိၣ်တၢ်လၢယနီၢ်ကစၢ်ဒၣ်ဝဲကဘၣ်မနုၤ တၢ်ဘၣ်ယိၣ်သ့ၣ်တဖၣ်န့ၣ် ဟဲထးလီၤသးဒီးဟဲဝဲဒၣ်အါမးန့ၣ်လီၤ. တၢ်ဒီးတၢ်လၢပသ့ၣ်ညါတမံၤန့ၣ် ပဝဲပှၤကညီသ့ၣ်တဖၣ် ပအိၣ်မူလၢစိၤဆၢကတီၢ်ခဲအံၤ ဒီးပအိၣ်ဘၣ်လၢတၢ်အိၣ်သးဒ်သိးအဆၢကတီၢ်န့ၣ် တၢ်လၢအဒိၣ်ဘၢပှၤန့ၣ်မ့ၢ်ဝဲဒၣ် တၢ်ဘၣ်ယိၣ်, တၢ်ဘၣ်ယိၣ်. ဒီးတုၤမ့ၢ်ပတဲတၢ်ဘၣ်ယိၣ်လီၤန့ၣ် ပမ့ၢ်ကွၢ်ခဲအံၤ တၢ်မၤလိဘၣ်ဒိတခါအံၤတခါအံၤန့ၣ် ပမ့ၢ်ဘၣ်ယိၣ်တၢ်လၢန့ၣ် ပအိၣ်တ့ၢ်လၢဝဲလီၢ်ခံဖးယံာ်လီၤ. တၢ်မၤလိဘၣ်ဒိသ့ၣ်တဖၣ်န့ၣ် ဖျိဖျိဖျါဖျါ ပအိၣ်ဒီးတၢ်ခွဲးတၢ်ယာ်သ့ၣ်တဖၣ် ပညီဟ့ၣ်ပှၤတၢ်ခွဲးတၢ်ယာ် ပညီမ့ၢ်ပပာ်ဖျါထီၣ်တၢ်မနုၤမနုၤတၢ်လၢပသူၣ်ပသး ဘၣ်ဆၣ်သနာ်က့ဒီး ပဝဲဒၣ်သ့ၣ်တဖၣ်န့ၣ် ပဘၣ်ယိၣ်တၢ်, ယမ့ၢ်တဲမ့ၢ်ကကမၤ, ယမ့ၢ်မၤန့ၣ်ကကမၤဟါ, ယမ့ၢ်ဟ့ၣ်ကူၣ်န့ၣ် ကဘၣ်ပှၤသးတၢ်န့ၣ်ဒ်သိးသ့ၣ်တဖၣ်အဃိသတးန့ၣ် အိၣ်တ့ၢ်လၢလီၢ်ခံခဲလၢာ်န့ၣ်လီၤ. တၢ်ဘၣ်ယိၣ်န့ၣ် ဒုးအိၣ်ထီၣ်ဝဲဒၣ် တၢ်သးသူၣ်, တၢ်တခါတခါလၢပကမၤန့ၣ် ကြၢးပမၤဘၣ်ဆၣ်သနာ်က့န့ၣ်ဒီးပသးသူၣ်, ဝံၤတဲဒီးဒုးအိၣ်ထီၣ်ဝဲဒၣ်တၢ်ပျံၤတၢ်ဖုး ဒီးပကအိၣ်လၢပှၤမဲာ်ညါတဘူၣ်ဘၣ် ခီဖျိလၢပဘၣ်ယိၣ်ဘၣ်ဘှီတၢ်အဃိသတးန့ၣ် မ့ၢ်ယကိးယကသိးဒံးအဃိသတးန့ၣ် အိၣ်ညီမ့ၢ်ကွၢ်ယၤမ့ၢ်အဆံးဘၣ်ကပျးဘၣ်မနုၤဘၣ်မနုၤအဃိသတးန့ၣ် ပသးသူၣ်ဘၣ်နီၤ ပဘၣ်ယိၣ်ဘၣ်ဘှီတၢ်အဃိသတးန့ၣ် ပအိၣ်လၢပှၤမဲာ်ညါတဘူၣ်ဘၣ်. ဒီးပမၤတၢ်ဖံးတၢ်မၤတခါဂ့ၤတခါဂ့ၤ ပအိၣ်ဖျိဖျိဖျါဖျါ ပမၤဖျိဖျိဖျါဖျါတဘူၣ်စ့ၢ်ကီးဘၣ်. ဒီးပတၢ်ဂၢၢ်တၢ်ကျၢၤန့ၣ်တအိၣ်ဘၣ်, ပတၢ်ဂၢၢ်တၢ်ကျၢၤန့ၣ်တအိၣ်ဘၣ်. ထီဘိတဘိဃီန့ၣ် လၢန့ၣ်လံအံၤလၢအံၤလၢန့ၣ်န့ၣ် ပနီၢ်ကစၢ်ဒၣ်ဝဲန့ၣ်န့ၣ် ပတဂၢၢ်တကျၢၤဘၣ်. ဒီးဒ်န့ၣ်အသိး ပတၢ်နာ်စ့ၢ်ကီးန့ၣ်န့ၣ် တလီၤတံၢ်လီၤမီၢ်ဘၣ် ခီဖျိလၢ ပတၢ်ဘၣ်ယိၣ်တၢ်အဃိသတးန့ၣ် ပတၢ်နာ်စ့ၢ်ကီးန့ၣ် တမ့ၢ်တၢ်လၢအလီၤတံၢ်လီၤမီၢ်ဘၣ်နီၤ. အဝဲအံၤ မ့ၢ်ဝဲဒၣ်တၢ်ပျံၤတၢ် တၢ်ဘၣ်ယိၣ်တၢ်နီၤ တၢ်ဘၣ်ယိၣ်တၢ်အတၢ်မ့ၢ်တၢ်လၢ အဒိၣ်ဘၢပှၤသ့ၣ်တဖၣ်နီၤ မ့ၢ်တအိၣ်ဒီးပှၤတခါအိၣ်ဒီးပှၤတခါန့ၣ် အဝဲပကထံၣ်ဘၣ်လၢတၢ်ဘၣ်ယိၣ်အပူၤန့ၣ်လီၤ. အဃိသတးဒီးတဟါညါအံၤ တၢ်ဂ့ၢ်လၢအဲၣ်ဒိးပာ်လီၤန့ၣ် ဒီးဘၣ်ယိၣ်တၢ်တဂ့ၤ, ဘၣ်ယိၣ်တၢ်တဂ့ၤ, ဒီးဘၣ်မနုၤအဃိသတး ပတဘၣ်ဘၣ်ယိၣ်တၢ်မနုၤသ့ၣ်တဖၣ်လဲၣ်န့ၣ် ယပာ်လီၤဝဲဒၣ်တၢ်ဂ့ၢ်ခံဘီန့ၣ်လီၤ. တၢတဘီန့ၣ် ဘၣ်ယိၣ်တၢ်လၢတၢ်ကီတၢ်ခဲအဂီၢ်တဂ့ၤနီၤ. ဘၣ်ယိၣ်တၢ်လၢတၢ်ကီတၢ်ခဲအဂီၢ်တဂ့ၤနီၤ. အခဲအံၤ တၢ်လၢပပျံၤဒိၣ်ကတၢၢ်န့ၣ်မ့ၢ် တၢ်ကီတၢ်ခဲကဘၣ်ဘၣ်ပှၤ, တၢ်မနုၤမနုၤကဘၣ်ဘၣ်ပှၤ ပဘၣ်ယိၣ်အါကတၢၢ်လီၤ. မဟါကတနွံ ပှၤကွဲပှၤလၢလ့မဲာ်တဘီဒီးယအၢၣ်လီၤနီၤ ယကလဲၤလီၤနီၤ ဒီးယဆၢလဲၤဘၣ် လၢန့ၣ်တခီယတလဲၤတုၤဘူးတၢ်လီၢ်နီတတီၤဘၣ်အဃိသတးန့ၣ် ယတဲယကလဲၤနီၤ ဒီး တုၤစးထီၣ်လၢယအၢၣ်လီၤန့ၣ် ယပျံၤတၢ်လီၤ, ယပျံၤတၢ်လီၤ, တၢ်မ့ၢ်သီၣ်န့ၣ်သီၣ်လၢလ့မဲာ်လီၤ ယတဲ, သိးလၢလံာ်တခီန့ၣ် စးယတဲသိးလၢလ့မဲာ်လီၤ ဖဲလဲၣ်ဖဲလဲၣ်လ့မဲာ်လီၤဘၣ်နီၤ ယဘၣ်ယပျံၤတၢ်န့ၣ်နီၤ ဘၣ်ဆၣ်န့ၣ် ယသးန့ၣ်ဆှၢလံ ကလဲၤဘၣ်ဆၣ်တုၤလဲၤလီၤန့ၣ်န့ၣ် တၢ်တဘၣ်တၢ်နီတမံၤဘၣ်နီၤ တၢ်တဘၣ်ဝးတၢ်နီတမံၤ တၢ်ခဲလၢာ်န့ၣ် ဘၣ်လီၤဘၣ်စး ပလဲၤထံၣ်ဘၣ်တၢ်အိၣ်သးသ့ၣ်တဖၣ် ပဘူၣ်သကိးဘါသကိးဘၣ်တၢ် အဝဲန့ၣ်မ့ၢ်တၢ်သးခုလၢပဂီၢ်လီၤ. တဘျီသရၣ်တဂၤတဲဝဲဒၣ် ယကနၣ် အဝဲတဲတၢ်တခါတခါဒီး တၢ်လၢဘၣ်သူၣ်ဘၣ်သးန့ၣ်တဲဒၣ် ပဘၣ်စံးဘျုးဝဲဒၣ်တၢ်ကီတၢ်ခဲန့ၣ်နီၤ ပဘၣ်စံးဘျုးဝဲဒၣ်တၢ်ကီတၢ်ခဲ တၢ်ခိၣ်တီတခါ ယကနၣ်ဘၣ် အိၣ်တၢ်ကီတၢ်ခဲတခါလၢယဂီၢ်အါတလၢလံထဲအံၤလံ တဘျီတခီၣ်ဘၣ်န့ၣ် ယသုကွၢ်တၢ်သ့အမျိုးမျိုးဘၣ်နီၤ အဃိသတးန့ၣ် ဘၣ်မနုၤအဃိသတး ယဘၣ်စံးဘျုးတၢ်ကီတၢ်ခဲလဲၣ် ယသဘောကျတယ် ယဖးနီၤ အဝဲပာ်ဖျါဒၣ်တဲ အဝဲန့ၣ်ဒီး ကဲထီၣ်ပှၤကဲဒိၣ်ကဲပှၢ်တဂၤနီၤ အဝဲအစးကၣ်န့ၣ်မ့ၢ်ဝဲဒၣ် ပှၤကဲဒိၣ်ကဲပှၢ်တဂၤ ပှၤကဲဒိၣ်ကဲပှၢ်တဂၤန့ၣ်ဒီး အဝဲ တနံၤန့ၣ် ကိးဖီၣ် ဘိးဘၣ်သ့ၣ်ညါလီၤဝဲဒၣ်ဘၣ်နီၤ ယကဟ့ၣ်တၢ်ဟ့ၣ်လီၤ ပှၤလၢသးလီကီတၢ်ဟ့ၣ်န့ၣ် ဟဲဘၣ်လၢယဟံၣ်ဘၣ်နီၤ ဒီးပှၤဟဲအါမးလီၤ ဖဲန့ၣ်န့ၣ် အဝဲပာ်ဖှိၣ်ဝဲဒၣ်ပှၤတဖၣ်န့ၣ်ဒီးသုကွၢ်ဝဲဒၣ်နီၤ ဘၣ်မနုၤ သုဟဲဖဲအံၤန့ၣ် သုတသုကွၢ်ယၤတၢ်နီတမံၤဧါ သုကွၢ်စ့ၢ်တအိၣ်ဘၣ်နီၤ ပှၤတဲကမျၢၢ်တဲဆၢအီၤလၢပှၤလၢသးလီကီတၢ်ဟ့ၣ်သ့ၣ်တဖၣ်န့ၣ် သုကွၢ်စ့ၢ်တၢ်တအိၣ်တၢ်နီဘၣ် ယဘၣ်ဟ့ၣ်သုတၢ်တမံၤ ယသးဟ့ၣ်သုတၢ်န့ၣ် လီၤဂာ်လၢသုသ့ၣ်ညါယတၢ်ဟ့ၣ်ဧါ အဝဲသ့ၣ်တဲတသ့ၣ်ညါဘၣ် သုတသ့ၣ်ညါဘၣ်ဒီးသုတသုကွၢ်ယၤဧါ တသုကွၢ်ဘၣ်နီၤ သုကွၢ်တဘူၣ်စ့ၢ်ကီး မ့မ့ၢ်န့ၣ်န့ၣ်န့ၣ်နီၤ ယအဲၣ်ဒိးသုကွၢ်သုတၢ်တခါလီၤ သုသ့ၣ်ညါယၤဒီးပှၤတဖၣ်န့ၣ်တဲ ယသ့ၣ်ညါနၤလီၤ ကဲသုမ့ၢ်သ့ၣ်ညါယၤန့ၣ် ယတၢ်အိၣ်မူတစိတ်တပိုင်းတတ့ၢ်သးဖိန့ၣ် သုသ့ၣ်ညါဧါ ပှၤတသ့ၣ်ညါနီတဂၤဘၣ် ဖဲန့ၣ်န့ၣ်နီၤ ပှၤလၢပှၤကျါန့ၣ် ပှၤသ့ၣ်ညါတၢ်တဂၤတဲဝဲဒၣ် နၤန့ၣ် လၢနဖိသၣ်ခါန့ၣ် နမိၢ်နပၢ်န့ၣ် ကါဘၣ်ဒိဘၣ်နီၤ accident ဒီးနမိၢ်နပၢ်န့ၣ်သံဝဲဒၣ်လီၤ. ဘၣ်အဝဲတဲဒၣ် တၢ်ဘျုးဒိၣ်မးလၢနသ့ၣ်ညါဒ်ယဂ့ၢ်ယကျိၤလီၤ. ဒီးအဝဲတဲဒၣ် သးစံးဘျုးတၢ်ကီတၢ်ခဲနီၤ သးဘၣ်ကီဘၣ်ခဲအဃိသတး သးစံးဘျုးတၢ်ကီတၢ်ခဲဝဲန့ၣ်နီၤ သီတခါန့ၣ် သးမိၢ်သးပၢ်သံအဃိသတး သးစံးဘျုးသးမိၢ်သးပၢ်လၢအသံအဃိသတးလီၤ. သန့ၣ် ပှၤလၢအသးလီတၢ်ဟ့ၣ်သ့ၣ်တဖၣ်န့ၣ် ကနၣ်ဝဲတၢ်တခါဒီး တမျိုးတပါဘၣ်နီၤ တမျိုးတပါဒီး စးထီၣ်ဖဲန့ၣ်န့ၣ် အဝဲတဲပၠးဝဲဒၣ်အဂ့ၢ်တဆီတဆီတဆီလၢတၢ်လၢကဘၣ်လဲၤခီဖျိဝဲတခါတခါ စးထီၣ်လၢအမိၢ်ပၢ်သံန့ၣ် ပှၤအိၣ်နွံတီၢ်ဖိတဂၤအံၤ ကဘၣ်ဆၢထၢၣ်လၢခီၣ်ဒီးကဘၣ်မၤတၢ်ဒ်လဲၣ် တၢ်ကီတၢ်ခဲအိၣ်ဒ်လဲၣ် လဲၤခီဖျိဝဲတခါတခါတခါဒီးတဲဝဲဝံၤဒီးအဝဲတဲဒၣ် ယတၢ်ဟ့ၣ်န့ၣ်မ့ၢ်ဝဲအံၤလီၤ. ယတၢ်ဟ့ၣ်န့ၣ်မ့ၢ်ဝဲအံၤလီၤ. ယတၢ်ဟ့ၣ်ဒိၣ်ကတၢၢ်လၢသုဂီၢ်န့ၣ် စံးဘျုးဘၣ်တၢ်ကီတၢ်ခဲလၢသုကွၢ်ဆၢၣ်မဲာ်ဘၣ်အီၤတဖၣ်န့ၣ်တက့ၢ်. အဝဲန့ၣ်မုၢ်တနံၤဃုကၢၢ်န့ၣ် သုကကဲထီၣ်ပှၤကဲဒိၣ်ကဲပှၢ်ဒ်သိးယၤလီၤ. ပှၤလၢန့ၣ်တကျါန့ၣ် ဟဲတဘျီတၢ်တိာ်တၢ်မုၢ်လၢ်ဖးဒိၣ်န့ၣ်နီၤ သးလီကီဝဲဒၣ်တၢ်ဟ့ၣ်လၢကဘၣ်မ့ၢ်ဝဲဒၣ်တၢ်တမံၤမံၤဘၣ်ဆၣ်သနာ်က့န့ၣ်ဒီး ပှၤဟ့ၣ်တၢ်န့ၣ်မ့ၢ်ဝဲဒၣ်တၢ်မူတၢ်လဲၤခီဖျိလၢ တၢ်ကီတၢ်ခဲဝဲန့ၣ်န့ၣ်နီၤ ကဘၣ်စံးဘျုးဝဲဒၣ် တၢ်ကီတၢ်ခဲလၢအဝဲသ့ၣ်ကွၢ်ဆၢၣ်မဲာ်ဝဲဒၣ်န့ၣ်လီၤ. ပကကွၢ်ဖဲ1မိၤၡ့အဆၢဒိၣ် 17 ဖဲန့ၣ်န့ၣ် အဝဲပာ်ဖျါဝဲဒၣ်စီၤယိၤသးအဂ့ၢ်ဘၣ်နီၤ. စီၤယိၤသးအဂ့ၢ်လၢကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ် စးထီၣ်ဝဲဒၣ်ဖဲန့ၣ်လီၤ. အဝဲသးအိၣ်17 နံၣ် ဒီးဆူညါန့ၣ် အဝဲကဘၣ်ကွၢ်ဆၢၣ်မဲာ်တၢ်လီၤ. အဝဲဘၣ်တၢ်အဲၣ်အီၤလီၤဆီလၢဖိသ့ၣ်တဖၣ်အကျါ အပၢ်အဲၣ်လီၤဆီအဃိသတးန့ၣ်ဒီး ဒီပုၢ်ဝဲၢ်သ့ၣ်တဖၣ်ကွၢ်တလီၤအီၤ, ဒီပုၢ်ဝဲၢ်သ့ၣ်တဖၣ် ပတဲလၢတစဲးနာ်အီၤဘၣ်နီၤ. အဃိသတးန့ၣ်ဒီး ဒီပုၢ်ဝဲၢ်သ့ၣ်တဖၣ်ဆါလီၤကွံာ်အီၤ, ဆါလီၤကွံာ်အီၤဝံၤန့ၣ်ဒီး ကဘၣ်လဲၤကဲကုၢ်လၢပှၤဟံၣ်ပှၤဃီန့ၣ်ဒီး မျက်နှာသာရ မၤန့ၢ်အမဲာ်သၣ်စီဒီဘၣ်ဆၣ်သနာ်က့ဒီး လၢတၢ်လ့ပစီအဃိသတးန့ၣ်ဒီး စီၤပူၤတံဖၣ်အမါတၢ်လ့ပစီအဃိသတးန့ၣ်ဒီး အဝဲကဘၣ်နုာ်လီၤဝဲဒၣ်လၢဃိာ်ပူၤဒီးကဘၣ်အိၣ်ဝဲဒၣ်လၢဃိာ်ပူၤ ဘၣ်ဆၣ်လၢခံန့ၣ် ကဲထီၣ်ဘၣ်ဝဲဒၣ်စီၤပၤခံဂၤတဂၤလၢကီၢ်အဲၤကူပတူးအပူၤန့ၣ်လီၤ. အဝဲဖဲအံၤန့ၣ်တၢ်လၢယအဲၣ်ဒိးတဲန့ၣ် ပှၤတဂၤအံၤဘၣ်လဲၤခီဖျိတၢ်ကီတၢ်ခဲသ့ၣ်တဖၣ်, ဘၣ်ဆၣ်သနာ်က့ဒီးလၢတၢ်ကီတၢ်ခဲအပူၤန့ၣ် တၢ်ခွဲးတၢ်ယာ်အိၣ်ဝဲဒၣ်, အဝဲမ့ၢ်အဲၣ်ဘၣ်ဖုးဒီးပိာ်မုၣ်ဝဲန့ၣ်န့ၣ် ပိာ်မုၣ်ဝဲန့ၣ်ကကူၣ်တၢ်လၢအဂီၢ်ဒီး အဝဲကကဲထီၣ်ဘၣ်ပှၤကဲဒိၣ်ကဲပှၢ်လီၤ. ဘၣ်ဆၣ်သနာ်က့န့ၣ်ဒီး တၢ်လၢတဘၣ်ကစၢ်ယွၤအသးန့ၣ် အဝဲတမၤဝဲဒၣ်ဘၣ်. တၢ်လၢတဘၣ်ကစၢ်ယွၤအသးန့ၣ် အဝဲတမၤဝဲလ့ၤတက့ၢ်ဘၣ်အဃိသတးဒီး အဝဲနုာ်လီၤဘၣ်ဆူမုၢ်ကတၢ်ကီတၢ်ခဲအပူၤ, နုာ်လီၤဘၣ်ဆူတၢ်ကီတၢ်ခဲအပူၤ ကဘၣ်အိၣ်လၢဃိာ်ပူၤအကတၢၢ်လီၤ. ဃိာ်ပူၤကတၢၢ်လီၤ နမၤတၢ်မနုၤမးတသ့လၢၤဘၣ်နီၤ. ဘၣ်ဆၣ်သနာ်က့န့ၣ်ဒီး ခီဖျိလၢမၤတၢ်ဘၣ်ကစၢ်ယွၤအသးအဃိသတးဒီး လၢတၢ်ကီတၢ်ခဲအပူၤဒၣ်လဲာ်ဒီး ကစၢ်ယွၤထုးထီၣ်ကွံာ်အီၤဒီးပာ်အီၤလၢတၢ်လီၢ်ထီၣ်ထီန့ၣ်လီၤ. ဖဲလၢအဝဲထံၣ်လိာ်က့ၤအသးဒီးအဒီပုၢ်ဝဲၢ်သ့ၣ်တဖၣ်န့ၣ် ပကထံၣ်ဘၣ်ဖဲန့ၣ် မ့တမ့ၢ်ဘၣ်လၢသုဆါလီၤကွံာ်ယၤဘၣ်န့ၣ်ဒီး ယကဲထီၣ်စီၤပၤတသ့ဘၣ်. သုမ့ၢ်တဆါလီၤကွံာ်ယၤန့ၣ် ဘၣ်သ့ၣ်သ့ၣ်တကဲထီၣ်ဘၣ်စီၤပၤဘၣ်အဃိသတးန့ၣ်ဒီး အဝဲဟ့ၣ်ဂံၢ်ဘါဒၣ်အဝဲၢ်သ့ၣ်တဖၣ်လၢသုတပျံၤတၢ်တဂ့ၤန့ၣ်လီၤ. အဃိသတးန့ၣ်ဒီးတၢ်ကီတၢ်ခဲ သရၣ်တဂၤကွဲးဒၣ် တၢ်လၢတၢ်ကီတၢ်ခဲန့ၣ်ဒီး မ့ၢ်တံၤသကိးအဂ့ၤကတၢၢ်လၢကဆီၣ်တခူထီၣ်ပတၢ်အိၣ်မူန့ၣ်လီၤ. တၢ်လၢတၢ်ကီတၢ်ခဲန့ၣ် မ့ၢ်တံၤသကိးအဂ့ၤကတၢၢ်လၢကဆီၣ်တခူထီၣ်ပတၢ်အိၣ်မူန့ၣ်လီၤ. မ့ၢ်တကီဘၣ်န့ၣ်ဒီး ပတၢ်အိၣ်မူပတီၢ်ထီထီၣ်ဝဲတသ့ဘၣ်အသိးန့ၣ် မ့ၢ်ကီမးန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢမၤန့ၢ်ဘၣ်တၢ်အိၣ်မူလၢအပတီၢ်ထီန့ၣ်လီၤ. အဃိသ သရၣ်န့ၣ်ဒီး တၢ်တၢတဘီဘၣ်ယိၣ်တၢ်လၢတၢ်ကီတၢ်ခဲအဂီၢ်တဂ့ၤနီၤ. တၢ်ကီတၢ်ခဲန့ၣ်မ့ၢ်ဒ်သိးကစိာ်ကဖီထီၣ်ပတၢ်အိၣ်မူ, ကဒုးထီထီၣ်ပတၢ်အိၣ်မူန့ၣ်လီၤ. ဒီးတၢ်ခံခါတခါန့ၣ် ဘၣ်ယိၣ်တၢ်လၢနသးသမူအဂီၢ်တဂ့ၤနီၤ. မုၢ်ကလံာ်စီဆှံပာ်ဖျါဒၣ် မ့ၢ်နကအီၣ်ဘၣ်ဒ်လဲၣ်, မ့ၢ်နကကူဘၣ်ကၤဘၣ်ဒ်လဲၣ်ဒ်လဲၣ်န့ၣ် အဝဲန့ၣ်မ့ၢ်သးသမူတၢ်မ့ၢ်တၢ်သ့ၣ်တဖၣ်နီၤ. ပတၢ်အိၣ်မူကမူအဂီၢ်န့ၣ် ပဘၣ်မၤ, ပဘၣ်လဲၤ, ပဘၣ်က့ၤ, ပဘၣ်အီၣ်, ပဘၣ်အီတၢ်သ့ၣ်တဖၣ်အံၤ အဝဲမ့ၢ်ဝဲဒၣ် တၢ်အိၣ်မူအတၢ်မ့ၢ်တၢ်သ့ၣ်တဖၣ်နီၤ. ပမ့ၢ်သံန့ၢ်တၢ်သ့ၣ်တဖၣ်အံၤ တမ့ၢ်တၢ်နီတမံၤဘၣ်. အဃိသတးန့ၣ် လၢပအိၣ်မူဖၢန့ၣ် အဝဲမ့ၢ်ဝဲဒၣ်တၢ်အိၣ်မူတၢ်မ့ၢ်တၢ်သ့ၣ်တဖၣ်န့ၣ်လီၤ. အဃိသတးဒီး မးသဲအဆၢဒိၣ် 6 ဆၢဖိ 25 တုၤလၢ 34 န့ၣ် ပာ်ဖျါထီၣ်ဝဲဒၣ် ပကအီၣ်ဘၣ်ဒ်လဲၣ်, ဒီးပကကူဘၣ်ကၤဘၣ်ဒ်လဲၣ်, ကလဲၤဘၣ်က့ၤဘၣ်ဒ်လဲၣ်, ပကအိၣ်ကဆိးဘၣ်ဒ်လဲၣ်, တၢ်သ့ၣ်တဖၣ်အံၤန့ၣ် ပမ့ၢ်ဖးက့ၤဖဲန့ၣ်န့ၣ် လၢအခၢၣ်သးဖဲန့ၣ်န့ၣ် ဖျါဝဲတပတီၢ်ဘၣ်တပတီၢ် တခါဘၣ်တခါအသိးန့ၣ် ပဝဲပတၢ်အိၣ်မူစ့ၢ်ကီး မ့ၢ်တၢ်ဒ်သိးန့ၣ်လီၤ. ပမ့ၢ်ကွၢ်ဖဲလံာ်ခံမိၤၡ့အဆၢဒိၣ် 16 အဆၢဖိ 4 ဖဲန့ၣ်န့ၣ် ပကထံၣ်ဘၣ် ပှၤအံၣ်စရ့လးဖိသ့ၣ်တဖၣ်နီၤ အဲၣ်ဒိးအီၣ်တၢ်ဖံးတၢ်ညၣ်နီၤ, အဲၣ်ဒိးအီၣ်တၢ်လီၤ. ကဒူးကဒ့ၣ်တၢ်လီၤ. ကဒူးကဒ့ၣ်တၢ်အဃိသတးန့ၣ် ဖဲန့ၣ်ပကထံၣ်ဘၣ်လၢ စီၤမိၤၡ့နီၢ်ကစၢ်ဒၣ်ဝဲကိးထီၣ်ကစၢ်ယွၤလီၤ. ပှၤသ့ၣ်တဖၣ်အံၤန့ၣ် ကဒူးကဒ့ၣ်တၢ်လီၤ. ကမၤလဲၣ် ဖဲန့ၣ်န့ၣ်ကစၢ်ယွၤတဲ ဖဲန့ၣ်န့ၣ် ကစၢ်ယွၤတဲဝဲ ကဒုးဆူၣ်လီၤဝဲဒၣ် တၢ်ဆူၣ်လီၤမ့ၢ်ကိၣ်နီၤ, တၢ်ကဟဲဆူၣ်လၢကိၣ် ဒီးအဝဲသ့ၣ်ကဘၣ်ထၢအီၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲအဆၢဖိ 9 ဖဲန့ၣ်န့ၣ် စီၤမိၤၡ့တဲက့ၤပှၤဂီၢ်မုၢ်သ့ၣ်တဖၣ်လၢ ခီဖျိလၢသုတၢ်ကအုကစွါအဃိသတးန့ၣ် ကစၢ်ယွၤနၢ်ဟူလံအဃိသတးန့ၣ် သုးဘူးသုသးဆူကစၢ်ယွၤအအိၣ်တက့ၢ်. ကဘၣ်သုးဘူးက့ၤအသးဆူကစၢ်ယွၤအအိၣ်န့ၣ်လီၤ. အဃိသတးန့ၣ်ဒီး ပဝဲဒၣ်သ့ၣ်တဖၣ် ပဘၣ်ယိၣ်လံဧါ, ပကအီၣ်ဘၣ်ဒ်လဲၣ်, ကအီဘၣ်ဒ်လဲၣ်. မဟါကယတံၤဆဲးယၤဖိတဲဒၣ် ဖိမုၣ်ဒီး အန့ၣ်န့ၣ် အိၣ်ထံကဟဲဒိၣ်တဘျီဝံၤတဘျီတဘျီတဘျီဒီး မဟါကသးသူၣ်လီၤတဘျီဒီး ဒိၣ်ထီၣ်လၢခံတဘျီ သးသူၣ်လီၤဒီး ဟဲထီၣ်ဒီးတၢ်ကိၢ်ဒီးဃ့သံအီၤဒီး မ့ၢ်အခဲတဘျီမၤဝဲဒ်လဲၣ်သ့ၣ်ညါဘၣ်, ပတဆဲးလီၤလၢပသးဘၣ်နီၤ. ယတဲအီၤဘၣ်ယိၣ်တၢ်နီတမံၤတဂ့ၤ, ဘၣ်ယိၣ်တၢ်နီတမံၤ, ယဲယဟုမးတအိၣ်နီတဖျၢၣ်မး ယအီၣ်မးတလၢာ်န့ၣ်နီၤ, နနၤမးနပာ်ဘၣ်ဒုးဟုသးပှဲၤ ပှဲၤကယၤပှဲၤကယၤဒီး တဘၣ်ဘၣ်ယိၣ်တၢ်နီတမံၤတဂ့ၤ. ဒီးအဝဲတဲ သးတဘၣ်ယိၣ်တၢ်နီတမံၤဘၣ်, ကစၢ်ယွၤန့ၣ်ကကျဲၤတၢ်န့ၣ် သးသ့ၣ်ညါလီၤအသိးန့ၣ် နနၤယၤယၤ ပအိၣ်ဒီးပတၢ်ဘၣ်ယိၣ်လီၤ. ပတၢ် မ့ၢ်အိၣ်ပှၤလၢမ့ၢ်တဘၣ်ယိၣ်တၢ်န့ၣ် ပတဲအီၤနီၤ, ယပုၢ်တဂၤ ယပုၢ်ပျဲၢ်စဲးချ့န့ၣ် အဝဲအိၣ်ခဲအံၤ 19, 20 မ့ၢ်ကွၢ်ဒီးတဘၣ်အံၤမ့ၢ် ပှၤတဂၤတၢ်ကိၢ်တၢ်ဂီၤတအိၣ်တၢ်နီတမံၤ, ထံဟဲထီၣ်တဟဲထီၣ်တဘၣ်ဃးနီၤ, မနုၤအိၣ်တမနုၤအိၣ်တဘၣ်ဃးလၢလိၣ်တၢ်နီတမံၤဘၣ်ဒီး အိၣ်တနံၤန့ၣ် ယတဲ တၢ်ဝဲမ့ၢ်တၢ်ဆိၣ်ဂ့ၤပှၤလၢဘၣ်ဆိၣ်ဂ့ၤထဲသိးပျဲၢ်စဲးချ့န့ၣ်တအိၣ်ဘၣ်နီၤ, အဝဲန့ၣ် အဝဲအိၣ်မူဒံးကစၢ်ယွၤကလုၢ်ကထါလိၤလိၤလီၤ. အိၣ်မူဒံးကစၢ်ယွၤကလုၢ်ကထါလိၤလိၤအဃိသတးန့ၣ် ကအီၣ်ဘၣ်အဆၢကတီၢ်န့ၣ် အီၣ်ဘၣ်ဝဲလီၤ. ကဘၣ်ကူကၤအဆၢကတီၢ်န့ၣ် တလိၣ်ပှ့ၤဘၣ် ကူကၤဘၣ်ဝဲလီၤ. ကဘၣ်မၤမနုၤအဆၢကတီၢ်န့ၣ် အကတီၢ်ကတီၢ်ဒၣ်ဝဲဟဲဒၣ်ဝဲန့ၣ် ပှၤဘၣ်ဆိၣ်ဂ့ၤထဲသိးအီၤတအိၣ်ဘၣ် ဘၣ်မနုၤ အိၣ်မူဒံးကစၢ်ယွၤအကလုၢ်ကထါတဲလီၤတံၢ်လီၤဆဲး ဘၣ်ယိၣ်တၢ်နီတမံၤတဂ့ၤ. ဘၣ်ယိၣ်တၢ်တဂ့ၤန့ၣ် အဝဲတဘၣ်ယိၣ်တၢ်နီတမံၤဘၣ်. ပဝဲန့ၣ်တဘျီတခီၣ်အိၣ်ဘၣ်နီၤ, တဘျီတခီၣ်အိၣ် ယတဲက့ၤဟံၣ်ဖိဃီဖိ သုကျါန့ၣ် သုတအိၣ်မူဒံးကစၢ်ယွၤကလုၢ်ကထါဘၣ်, ပှၤအိၣ်မူဒံးကစၢ်ယွၤကလုၢ်ကထါလီၤ. ပျဲၢ်စဲးချ့တဂၤအဃိသတးန့ၣ် ဘၣ်ဆိၣ်ဂ့ၤနၤနုၤသုတက့ၢ်လီၤ. တလိၣ်ဃူဘၣ်, တလိၣ်မၤဘၣ်, အိၣ် မ့မ့ၢ်မ့ၢ်ပၢၢ်ထီၣ်ဒီးအဆၢကတီၢ်ဘၣ်အီၣ်ဘၣ်နီၤ. နာ်သက့အဝဲအတၢ်ဂ့ၤတမံၤန့ၣ် နမ့ၢ်တဲအီၤန့ၣ်ခဲလၢာ်လီၤ, နမ့ၢ်မၢအီၤန့ၣ်န့ၣ်ခဲလၢာ်လီၤ, နမ့ၢ်ဃါန့ၣ်န့ၣ်လီၤ မွးမွးလီၤ, မၤတ့ၢ်အမဲာ်မးတဘူၣ်ဘၣ်အဃိသတးန့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤလီၤဆီနီၤ လၢဒီပှဲၤကျါ ကကၤဘၣ်အီၤကံဒ်လဲၣ်န့ၣ် တလိၣ်ထွံၣ်ဝဲဒၣ်ဘၣ်နီၤ. အဝဲအမုၢ်ကနီၤပှၤအိၣ်တဂၤန့ၣ် ယပုၢ်န့ၣ်ကဘၣ်ကၤမနုၤမနုၤန့ၣ် လဲၤန့ၣ်ကွၢ်လီၤနီၤ, မ့ၢ်တဂ့ၤ အပုၢ်အီၤန့ၣ်ဆှံလီၤ, ဆှံလၢတၢ်ကတ့ၢ်ကဆိးအဃိသတးန့ၣ် ယတဲအီၤသုတအိၣ်မူဒ်သိး ပျဲၢ်စဲးချ့အဃိသတးန့ၣ်န့ၣ် သုဘၣ်ဘၣ်ကိၢ်ဘၣ်ဂီၤ သုမ့ၢ်အိၣ်မူဒ်သိးအဝဲန့ၣ်န့ၣ် ခီဖျိအိၣ်မူဒ်ကစၢ်ယွၤကလုၢ်ကထါအဃိသတးန့ၣ် ဘၣ်ဆိၣ်ဂ့ၤဘၣ်နီၤ. အဃိသတးန့ၣ်ဒီး ပဘၣ်အိၣ်မူ ဒ်ကစၢ်ယွၤကလုၢ်ကထါ ဘၣ်ယိၣ်တၢ်တဂ့ၤနီၤ. အဝဲလၢပကအီၣ်ဘၣ်အီဘၣ်အဂီၢ်န့ၣ် ပဝဲဒ်ဒီးပတဲအလီၢ်တအိၣ်လၢၤဘၣ်. ဒီးပကထံၣ်ဘၣ်ပှၤအံၣ်စရ့လးဖိတဖုန့ၣ် ကအီၣ်ဘၣ်အဆၢကတီၢ်ဘၣ်ကိၢ်ဘၣ်ဂီၤဘၣ်ဆၣ်သနာ်က့ဒီး ကစၢ်ယွၤကျဲၤတၢ်နီၤ. မ့ၢ်ဖျဲးနၤဒၣ် မူခိၣ်ကဘၣ်ဟဲဆူမူခိၣ်ထံလီၤန့ၣ် ဘၣ်ဆၣ်န့ၣ် ခဲအံၤမူခိၣ်ဟဲဆူလီၤလၢ ကိၣ်ဒီးကဘၣ်ထၢအီၣ်ဝဲ ဒ်အအီၣ်ဝဲလၢာ်ဝဲအသိး ပမ့ၢ်ဖးမ့ၢ်န့ၣ် ပကထံၣ်ဘၣ်အါထီၣ်နီၤ. ပမ့ၢ်ဖးဆူညါဆူညါန့ၣ် ပကထံၣ်ဘၣ်အါထီၣ်စ့ၢ်ကီးန့ၣ်လီၤ. ဘၣ်ဆၣ်န့ၣ် တၢ်လၢကဘၣ်မၤက့ၤဝဲဒၣ်န့ၣ် ဟဲသုးဘူးက့ၤသုသးဆူကစၢ်ယွၤအအိၣ်န့ၣ်တက့ၢ်နီၤ. ဒီးအသီတခါန့ၣ် အဝဲသ့ၣ်ထံတအိၣ်ဘၣ်. ပမ့ၢ်ကွၢ်ဖဲ ခံမိၤၡ့ 17:6 ဖဲန့ၣ် ပာ်ဖျါဒၣ်အထံတအိၣ်ဘၣ်နီၤ. ကဒူးကဒ့ၣ်တၢ် စီၤမိၤၡ့တဲကစၢ်ယွၤ တုၤဒၣ်လဲာ်လၢပှၤတဖၣ်အံၤန့ၣ် ကကွံာ်သံယၤလၢလၢၢ်လီၤ. ဘၣ်ဆၣ်သနာ်က့န့ၣ်ဒီး ဖဲန့ၣ်ကစၢ်ယွၤတဲအီၤ အအံၤလၢာ်အိၣ်လၢနမဲာ်ညါ တီလီၤ, ထံဟဲထီၣ်လီၤ, ထံဟဲထီၣ်လီၤ. ဖဲန့ၣ်န့ၣ် တၢ်လၢပထံၣ်ဘၣ်ဖဲန့ၣ်တခါန့ၣ်န့ၣ် အဝဲအံၤန့ၣ်န့ၣ် တမ့ၢ်တၢ်လၢကြၢးကဲထီၣ်သးဘၣ်. ဆ့နၤအံၤတအိၣ်နီတစဲးဘၣ် ဘၣ်ဆၣ်သနာ်က့ဒီးကဲထီၣ်ဝဲအဃိသတးန့ၣ် ပှၤဂီၢ်မုၢ်ပလၢၢ်ဘၣ်က့ၤလၢ ကစၢ်ယွၤအံၤန့ၣ် မၤလီၤတံၢ်ဘၣ်က့ၤ ကစၢ်ယွၤမ့ၢ်တဲလၢသးကအိၣ်ဒီးဝဲဒီး ထံမးတအိၣ်ဘၣ်အဃိသတးန့ၣ် အိၣ်အီၤမ့ၢ်တအိၣ်အီၤလၢလီၤတံၢ်အီၤမ့ၢ်တလီၤတံၢ်အီၤလၢ ဘၣ်ဆၣ်သနာ်က့ဒီး ပမ့ၢ်ဖးဆူညါန့ၣ် ပကထံၣ်ဘၣ်လၢ လီၤတံၢ် ခီဖျိလၢတၢ်ဂ့ၢ်ဝဲအဃိသတးန့ၣ် အဝဲသ့ၣ်သ့ၣ်ညါလီၤတံၢ်က့ၤလၢကစၢ်ယွၤအအိၣ်လၢအသိးအကျါန့ၣ်လီၤ. ဒီးပမ့ၢ်ကွၢ်ဖဲယိၤၡူအဆၢဒိၣ် 3 အပူၤစ့ၢ်ကီးန့ၣ် ပကထံၣ်ဘၣ်ဖဲန့ၣ် ပှၤဂီၢ်မုၢ်သ့ၣ်တဖၣ်ကဘၣ်ခီဂာ်ဝဲဒၣ် ထံကျိယၢ်ဒ့ၣ် ကဘၣ်ခီဂာ်ဝဲဒၣ်န့ၣ် အဝဲန့ၣ်န့ၣ် တၢ်ကီတၢ်ခဲန့ၣ်ကလဲၤခီဂာ်ဒ်လဲၣ်. နပှၤဂီၢ်မုၢ်ဒီတဖုညါဒီး န့ၣ်န့ၣ် တၢ်ဖိတၢ်လံၤသ့ၣ်တဖၣ်နကမၤဒ်လဲၣ်. ဘၣ်ဆၣ်သနာ်က့ဒီး ဖဲန့ၣ်စီၤယိၤၡူတဲအဝဲသ့ၣ် ဟဲက့ၤပာ်ဖျါထီၣ်က့ၤသုသးဆူကစၢ်ယွၤအမဲာ်ညါဒီး မၤစီဆှံထီၣ်သုသးန့ၣ်တက့ၢ်. ခဲမုၢ်ဆ့ၣ်ကစၢ်ယွၤကမၤတၢ်လီၤလးလၢသုဂီၢ်န့ၣ်လီၤ. ဒီးလီၤလးဆဲးဃဲးလီၤနီၤ. ထံကျိန့ၣ် ပှၤလုၢ်တၢ်အဒိၣ် ယီၤဒီးတလါစီဆှံလၢအိၣ်လၢ လဲၤလီၤလၢထံကျိအဃိဒီး ထံကျိန့ၣ်သ့ၣ်တဖၣ်ခံခီ အဝဲသ့ၣ်လဲၤဘၣ်တၢ်လီၤ. ပှၤယရံၤဃိသ့ၣ်တဖၣ်ကွၢ်လီၤ လီၤပျံၤလီၤပျံၤတၢ်တခါ လံာ်စီဆှံပာ်ဖျါလၢအသးန့ၣ် ဆၢထၢၣ်လီၤနီၤ. အသးန့ၣ်အိၣ်ဆူၣ်ကလာ်မ့ၢ် အသးန့ၣ်ဆၢထၢၣ်ဖဲန့ၣ်လီၤဒီး အသးန့ၣ်လီၤကတုၤနီၤ. တၢ်မဖြစ်နိုင်ဘူး ယတဲထီဘိလီၤ စံးတၢ်မ့ၢ်မ့ၢ်သ့ၣ်ဖးဘၣ်ဖုခံခီန့ၣ် တၢ်အံၤကမၤသးဒ်လဲၣ်ဘၣ်နီၤ. ပကကွၢ်တဘီ ကဲထီၣ်သးမၤတသ့ဘၣ် ဘၣ်ဆၣ်အံၤနီၤ ပကထံၣ်ဘၣ်ဖဲအံၤန့ၣ် ကဲထီၣ်သး ပှၤလၢန့ၣ်တဖၣ်ကွၢ်တဘီ တၢ်တခါလီၤပျံၤလီၤပျံၤ တၢ်တခါဘီဒ်န့ၣ် အသးလီၤကတုၤဘၣ်မး အသးတအိၣ်လၢလၢအပူၤဘၣ်နီၤ. အသးန့ၣ်ဆၢထၢၣ်ကျၢၤမုၢ်ဆှၢ လီၤကတုၤဘၣ်မးအသးန့ၣ်လီၤ. ပမ့ၢ်ကွၢ်တၢ်သ့ၣ်တဖၣ်အံၤန့ၣ် ကဲထီၣ်သးတသ့ဘၣ်, မဖြစ်နိုင်ဘူး ကဲထီၣ်သးတသ့ဘၣ်, နကအီၣ်ဘၣ် ကအီၣ်ဘၣ်အဂီၢ် ကိးကဘၣ် မူခိၣ်ကဘၣ်ဟဲဆူလီၤလၢကိၣ် မ့ၢ်တကဲထီၣ်သးတသ့န့ၣ်နီၤ, လၢၢ်ကဘၣ်ကဲထီၣ်လၢထံ ကဲထီၣ်သး ထံကဘၣ်သ့ၣ်တဖၣ်ခံခီလၢပှၤကလဲၤခီတၢ်ဆူညါအဂီၢ် ကဲထီၣ်သးတသ့လၢၤတက့ၢ်ဘၣ်. ဘၣ်ဆၣ်သနာ်က့ဒီး ပထံၣ်ဘၣ်လၢ အဝဲကဲထီၣ်သးခီဖျိလၢတၢ်ဂ့ၢ်မနုၤသ့ၣ်တဖၣ်လဲၣ်န့ၣ်ဒီး ဒ်သိးပတဲတ့ၢ်မူကၢၢ်အသိး ပသ့ၣ်ညါဘၣ်လံန့ၣ်လီၤ. ဒီးပှၤအံၣ်စရ့လးဖိသ့ၣ်တဖၣ်စ့ၢ်ကီးန့ၣ် လဲၤတၢ်လၢ ကဘၣ်လဲၤတၢ်န့ၣ်န့ၣ် မုၢ်နၤခီန့ၣ် တၢ်ခံးသူအဃိသတးန့ၣ် ဘၣ်လဲၤဘၣ်တၢ်လၢ မ့ၣ်အူထူ တၢ်ကိၢ်အဃိသတးန့ၣ် တၢ်အၢအထူ အဝဲအံၤ ကဲထီၣ်သးလီၤ. ကစၢ်ယွၤမၤတၢ်လီၤလး ဒီးကစၢ်ယွၤဆှၢအဝဲသ့ၣ်စ့ၢ်ကီးန့ၣ်လီၤ. ပကထံၣ်ဘၣ် ပထံၣ်ဘၣ်စ့ၢ်ကီးလၢစီၤပ့းတရူးနီၢ်ကစၢ်ဒၣ်အံၤဘၣ်နီၤ. လၢပီၣ်လဲၣ်ပူၤန့ၣ် လၢန့ၣ်ကစၢ်ခရံာ်အံၤန့ၣ် ဟဲက့ၤထီၣ်ယီၢ်လၢထံ အဝဲသ့ၣ်ဆိကမိၣ်သးလၢတၢ်တဃၣ်ပျံၤတၢ် ဘၣ်ဆၣ်သနာ်က့ဒီးလၢခံန့ၣ် သ့ၣ်ညါဝဲလၢအမ့ၢ်ကစၢ်ခရံာ်အဃိသတးန့ၣ် အဝဲဃ့ဝဲဒၣ်တၢ်ခွဲးလၢ ယကလဲၤဆူနအိၣ်နီၤ. ကစၢ်ခရံာ်တဲဟဲ အဝဲလဲၤဝဲ လိၤလိၤလီၤ လဲၤဝဲဒီးကွၢ်လၢကစၢ်အသးန့ၣ်ဆူၣ်လၢကဘၣ်လဲၤလီၤအဃိသတးန့ၣ် လဲၤဘီယီၤထံဒ်သိးကစၢ်ခရံာ်အံၤ ဘၣ်ဆၣ်တုၤမ့ၢ်တုၤလၢ ကျဲတဝာ်လီၤန့ၣ် အဝဲကွၢ်ထီၣ်ကွၢ်လီၤတၢ်ဘၣ်ယိၣ်တၢ်တဘီန့ၣ် အဝဲလီၤဘျၢကွံာ်ဝဲဒၣ်လၢထံကျါန့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်အဝဲစ့ၢ်ကီးဘၣ်နီၤ ဖဲအဝဲအသးစၢၢ်ဆၢလၢခရံာ်အအိၣ်အခါန့ၣ် အဝဲလဲၤတၢ်အ့အ့စ့စ့လီၤ. ဒ်ကစၢ်ခရံာ်လဲၤအသိးန့ၣ် အဝဲလဲၤဘၣ်ဝဲလီၤ. ဘၣ်ဆၣ်သနာ်က့ဒီး ဖဲတၢ်ပျံၤတၢ်ဘၣ်ယိၣ်နုာ်လီၤလၢအပူၤအဃိသတးန့ၣ် အဝဲလီၤဘျၢဝဲဒၣ်န့ၣ်လီၤ. ပသးသမူအတၢ်လဲၤ ပဘၣ်ကွၢ်ဆၢၣ်မဲာ်တၢ်အိၣ်ဝဲဒၣ်အါမးလီၤ. မ့ၢ်ကပသးသမူလၢပစံး ပကအီၣ်ဘၣ်တၢ်အီၣ်တၢ်အီ အဝဲန့ၣ်မ့ၢ်ဝဲဒၣ်တၢ်လၢပတၢ်အိၣ်မူအခါပဘၣ်မၤ, ပဘၣ်လဲၤပဘၣ်က့ၤ ပဘၣ်ဖံးပဘၣ်မၤလီၤ. ယဲဒုးယတဲထီဘိလီၤ. ကစၢ်ယွၤန့ၣ် ဆၢတဲာ်န့ၢ်ယၤ ရှိခြင်းနဲ့ မရှိခြင်း တၢ်လၢအအိၣ်ဒီးတၢ်တအိၣ်န့ၣ် ဆၢတဲာ်ဝဲဒၣ်လီၤတံၢ်လီၤဆဲးဘၣ်မနုၤန့ၣ် ထံၣ်ဝဲဒၣ်လၢယၤတဂၤအံၤန့ၣ် ယမ့ၢ်ဖိယဆိကမိၣ်သးလီၤယသးမး တဘျီတဘျီယဆိကမိၣ် ယၤန့ၣ် ယနာ်ကသွံကတုၤဘၣ်ယၤ, ယနာ်ကတီၢ်န့ၢ်ပှၤညီခဲလၢာ်အဃိသတး ကစၢ်ယွၤန့ၣ် ဆၢတဲာ်န့ၢ်ယၤလီၤတံၢ်လီၤဆဲး, မ့ၢ်ပာ်တ့ၢ်န့ၢ်ယၤတစဲးတမှဲၤန့ၣ် ယကဆိကမိၣ်သးလၢယဂီၢ်အဃိသတးန့ၣ် ယဆိကမိၣ်သးလၢယၤလီၤအဃိသတးန့ၣ် ကဲထီၣ်သး ကစၢ်ယွၤန့ၣ် ဆၢတဲာ်ဝဲ ပာ်ကတီၢ်ဝဲခဲလၢာ်ခဲဆ့လီၤ. ပာ်ကတီၢ်တၢ်မနုၤလဲၣ်, ပာ်ကတီၢ်တၢ်လၢယတၢ်အိၣ်မူပူၤတၢ်မနုၤန့ၣ် ယကအီၣ်ဘၣ်အဂီၢ် ယကအီၣ်အဂီၢ်န့ၣ် တၢ်မနုၤမနုၤမးတအိၣ်ဘၣ်နီၤ. ယဃ့ဒၣ်ပဒီဖိမိၢ်ဒီပၢ်တကျါလီၤ. တၢ်ကူတၢ်ကၤ တပာ်နီတဘ့ၣ်ဘၣ်. ယတဲထီဘိပာ်အီၤကံအပၢ်ယီၤဃးသံတဘ့ၣ်နီၤ, ဃးသံတဘ့ၣ်လီၤ. ကဲ နကူနကၤတအိၣ်ဘၣ်. ယတဲ အန့ၣ်ပဟဲတုၤလၢထွါန့ၣ်ကဒီး ကူကၤတပာ်ဘၣ်ကၠီဒုး ကဟံးအီၤန့ၣ်နဖိန့ၣ် တဲာ်လံလိၤညီလီၤ. တၢ်ကူတၢ်ကၤတၢ်ဘူၣ် ပတဆံးတၢ်နီတမံၤဘၣ်. ပဒီဖိမိၢ်ဒီပၢ်တကျါန့ၣ် ကဟံးအီၤန့ၣ်နဖိဘီမံၤဘီ ဟဲက့ၤစိာ်ထဲအခံညၣ်လီၤ. ဒီးကိးညၣ်ဒံး ထဲလၢအခံညၣ်န့ၣ် နစးထီၣ်သ့ဒံး သရၣ်တဂၤန့ၣ် အမါမၢကဟံးန့ၢ်ဖိဘီမံၤဒီး ဟဲစိာ်လၢအမါကၠိကၠိအံၤ သူသူဆိဒီးတကွၢ်ကိးတချုးဘၣ်န့ၣ်လီၤ. ကပျံၤတၢ်ဖုးတၢ်ဒီး ဟဲအီၣ်ဒီးမ့ၢ်လၢအမါအံၤဘီနီၤ. အဝဲန့ၣ်အိၣ်လီၤ. ဘၣ်ဆၣ်ဝဲန့ၣ် ပကိးညၣ်ဒံးဒံး ဝဲဘီမံၤခံညၣ်ပာ်ဒံးဘီနီၤ. ဘၣ်ဆၣ်န့ၣ် အဲၣ်ဒိးတဲလၢ ပတၢ်ကူတၢ်ကၤတပာ်နီၤ, တၢ်ကူတၢ်ကၤတအိၣ်ဘၣ်. ကျိၣ်စ့ဘီ နီတဘၣ်ဘၣ်နီတဘၣ်လီၤ. နီတဘၣ်ဘၣ်နီတဘၣ်လီၤ. ယဟဲထီၣ်န့ၣ် ဃ့လိာ်ယဖိတဂၤတိၢ်ခံကလးဖိ ယကဟ့ၣ်က့ၤနၤ ဝဲပညီဟ့ၣ်အီၤတၢ်မၢဖိအလဲလဲညါဘီနီၤ. ဝဲဟ့ၣ်အီၤအဃိသတးန့ၣ် ယကဟ့ၣ်က့ၤအီၤနၤ ဆံးလိာ်ဘၣ်စ့ၢ် အဝဲန့ၣ်ခံကလးဖိနီၤ. တၢ်ဘျုးတၢ်ဖှိၣ်ဝါကံန့ၣ်နီၤ ယဘျုးထီၣ် ယဘျုးထီၣ်အဃိသတး ယဟဲတုၤလၢဖဲဝဲတဲ ထီၣ်န့ၣ် သုဖီၣ်မ့ၢ်န့ၣ်န့ၣ် တီၢ်သံဒီးဖီၣ်အဂီၢ် ဟ့ၣ်ဒုးအီၣ်လီၤသုသးဂၤပီၢ်ဂၤပီၢ် ပှၤကဘၣ်ကီဘၣ်ခဲဖဲန့ၣ် ယတသးလီကီၢ်ထီၣ်တဒုတဒုန့ၣ်အါကံနီၤ. ဘၣ်ဆၣ်န့ၣ် ယတသးလီတၢ်နီတမံၤ ယသးတထူၣ်ပၢၢ်ဒီး အန့ၣ်အိၣ်ဖီၣ်အီၤ ဘီဟ့ၣ်လီၤသး ဝဲညီဟ့ၣ်လီၤယၤခံပီၢ်ဖိ လၢယမဲာ်တဲးလဲးကဲ မဲာ်တဲးလဲး မတၤလဲၣ် ဖီၣ်အီၤန့ၢ်ဝဲ ဖီၣ်အီၤန့ၢ်ဝဲ ဖိဒံဖိသၣ်ဖဲန့ၣ် အိၣ်ဒံးအန့ၣ်ကျါ ကွၢ်ဖဲကမၤသး ယတသးလီတၢ်နီတမံၤ ဆီအိၣ်လၢ 45 အါကံ တသးလီနီတမံၤ တၢ်ဘျုးတၢ်ဖှိၣ်တအိၣ်တၢ်နီတမံၤဟဲနီၤ တၢ်ဘျုးတၢ်ဖှိၣ်တအိၣ် တၢ်ဖိတၢ်လံၤတအိၣ်တၢ်နီတမံၤဘၣ်နီၤ. ကဲ နကဟဲအိၣ်ဟံၣ်ဃီဒီးတအိၣ်ဘၣ်နီၤ နဟံၣ်နဃီလဲၣ်တအိၣ်ဘၣ် တၢ်လၢာ်ခဲလၢာ်ခဲဆ့ အဒိၣ်အါန့ၣ် တၢ်ဖံးတၢ်မၤတအိၣ်ဘၣ် ယတဲတ့ၢ်ကျဲ ယကဘၣ်ဒဲအီၤကစိယွဲၢ်လီၤ. ယအိၣ်လၢန့ၣ်ယသိၣ်လိအီၤမုၢ်စူၤဖိ, ဒီးယမၤတၢ်လၢ တၢ်သိၣ်လိဝဲဒၣ် အန့ၣ်တၢ်ဟ့ၣ်တၢ်မၤလိလၢဘၣ်ဃးဒီးဖိသၣ်, အန့ၣ်န့ၣ် ECCD မ့ၢ်ဂ့ၤ PBLC မ့ၢ် ပဟ့ၣ်တၢ်မၤလိနီၤ. ဘၣ်ဆၣ်တုၤမ့ၢ်ပဃ့ၢ်န့ၣ်န့ၣ်ဘီန့ၣ် ပအိၣ်ကတီၢ်ကွံာ်လီၤ. ယအိၣ်ကတီၢ်ကွံာ်အသးန့ၣ် တၢ်မၤတအိၣ်တၢ်နီတမံၤဘၣ်. ကဲကၠီဒိၣ်တဂၤ, အိၣ်ဆိကၠီဒိၣ်တဂၤဟဲခါဒီး မၤဘၣ်ဒံး လၢခံဘီန့ၣ်န့ၣ် ပှၤ cell phone နီၤ, အဝဲမၤတၢ်လၢကီၢ်န့ၣ် ပှၤ cell phone ပှၤပာ်ကတီၢ်နၤနီၤ, ပာ်ကတီၢ်နၤ ခီဖျိလၢနဟဲပျီအိၣ်လၢဖံးခိသၣ် ပှၤပာ်ကတီၢ်နၤ ဟုတ်ပြီနီၤ, တၢ်မၤတအိၣ်လၢၤနီတဂၤဂၤလၢၤဘၣ်. နသးလီၤဘှံးနီၢ်ကီၢ်လီၤနီၤ. အဝဲအဲၣ်ဒိးတဲလၢ မရှိခြင်းနဲ့ ရှိခြင်းက သေသေသပ်သပ် ခွဲပစ်လိုက်တာ, နမၤကဒုကယီၢ်တသ့လၢၤ, လီၤတံၢ်လီၤမီ လီၤတံၢ်လီၤဆဲးလီၤ. တအိၣ်လၢလၢမး တအိၣ်နီတစဲးနီတခါလၢၤဘၣ်. တၢ်ဖံးတၢ်မၤတအိၣ် အီၣ်တအိၣ် အီတအိၣ် ကူတအိၣ် ကၤတအိၣ် တၢ်တအိၣ်တၢ်နီတမံၤလၢၤဘၣ်န့ၣ် အဝဲန့ၣ်ကဲထီၣ်သး. ဘၣ်ဆၣ်သနာ်က့န့ၣ်ဒီး ဃ့ကစၢ်ယွၤလီၤ. ယသးလီၤဘှံးန့ၣ်နီၤ, တၢ်ဘၣ်ယိၣ်ဒီးဟဲထီၣ် တၢ်ကိၢ်တၢ်ဂီၤ တၢ်မနုၤသ့ၣ်တဖၣ်ဟဲလီၤ. နသးတခါပှဲၤသံငၣ်သံနီၤ, ပှၤမံမၢနၤ ယထီၣ်လၢတၢ်ဖီခိၣ်ဒီးယဟီၣ်, ယဒ့ခွါတဲ လဲၤဟီၣ်လဲၤဟီၣ် ပှၤလီၢ်ခံကညီကမၤသံနၤ, ဘၣ်မနုၤန့ၣ် နမံလဲၤထီၣ်တၢ်ဖီခိၣ်ဒီး နတဲတၢ်တဘျီခံဘျီဒီးသးလီၤ နဟီၣ်လီၤ ကညီဟီၣ်ပိာ်နခံဒၣ်, နဂၤ နတဂၤတၢ် တဲနၤ နတဂၤတၢ်, အဃိဒီးနသးတခဲဘၣ်နီၤ, တၢ်လဲၤခီဖျိဖိ လၢခီဖျိလၢတၢ်လဲၤခီဖျိဒ်သိးအဃိသတးန့ၣ် အိ နသူၣ်ပှဲၤနသးပှဲၤ, အိၣ်ညီမ့ၢ်ထံၣ်နၤ အိၣ်ညီမ့ၢ်နံၤယၤဒီး ပှၤတဂၤနံၤဘၣ်ယၤဧါ, အိၣ်ညီမ့ၢ်ပာ်မဲာ်တဂၢၢ်ဒီးဖိဒီး ပှၤတဂၤအံၤတစိတ်ဝင်စား ပှၤတဂၤအံၤဘၣ်, အိ နဆိကမိၣ်တၢ်ထဲလီၤမ့ၢ်ကဲ တၢ်ဘၣ်ယိၣ်တခါန့ၣ် ဒုးအိၣ်ထီၣ်ထဲတၢ်တဂ့ၤတဝါလီၤ. ဘၣ်ဆၣ်သနာ်က့န့ၣ်ဒီး ယသ့ၣ်ညါက့ၤတမံၤန့ၣ် ရှိခြင်းနဲ့ မရှိခြင်း အိၣ်ဒီးတအိၣ်န့ၣ် ကစၢ်ယွၤဆၢတဲာ်ယၤလီၤတံၢ်လီၤဆဲးဒ်သိးသိး ကစၢ်ယွၤကဒုးနဲၣ်ယၤအတၢ်မ့ၢ်တၢ်, ပှၤဘၣ်ယိၣ်တၢ်ဆူၣ်ကတၢၢ်လၢယဟံၣ်ပူၤန့ၣ်ယၤလီၤ. ယဖိမ့ၢ်လီၤတဲာ်တခါခါ မ့ၢ်ဘၣ်တၢ်တခါခါန့ၣ် ဘၣ်ဒိဂ့ၤတဘၣ်ဒိန့ၣ် ယဘၣ်တီၢ်ဘၣ်အီၤလၢယဘၣ်ယိၣ်တၢ်အဃိသတး ယမ့ၢ်တီၢ်ဘၣ်မၤဒ်မၤသးလၢ ယဘၣ်ပာ်ဘၣ်အီၤတဘျီဖိန့ၣ် ယသးဂၢၢ် တဂ့ၤဘၣ် တဂ့ၤဘၣ်ယသ့ၣ်ညါ, မတၤအဖိတဂၤဂၤဂ့ၤလီၤ, ယဝၤဂ့ၤလီၤ, ယပၢ်ဂ့ၤလီၤ, ယဘၣ်ပာ်ဘၣ်အီၤတဘျီဘျီ မၤသးဒ်သိးယသးဂၢၢ်က့ၤန့ၣ်စ့ၢ်ကီး အဝဲန့ၣ်တၢ်ဘၣ်ဘၣ်ယိၣ်လၢကကဲထီၣ်တၢ်တမံၤမံၤအီၤနီၤ, ကကဲထီၣ်တၢ်တမံၤမံၤအဃိသတးဒီး ပမၤဘၣ်န့ၣ်န့ၣ် အဃိသတးဒီးတၢ်လၢတၢ်ဘၣ်ယိၣ်န့ၣ် တဒုးအိၣ်ထီၣ်တၢ်အဂ့ၤဝါတၢ်နီတမံၤဘၣ်, ဒီးတဒုးအိၣ်ထီၣ်တၢ်လၢအကဒုးထီထီၣ်ပတၢ်အိၣ်မူနီတမံၤဘၣ်. လၢခံန့ၣ် တအိၣ်တအိၣ်တအိၣ်နီတမံၤအဃိသတးန့ၣ် တၢ်လၢပမၤန့ၢ်က့ၤတမံၤလၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်. အဝဲန့ၣ် ပပာ်ဖှိၣ်ပာ်တံၤထီၣ်က့ၤပသး, ပပာ်ဖှိၣ်ပာ်တံၤထီၣ်က့ၤပသးဝဲ, သီသီခါပဟဲတုၤန့ၣ် ပဘါယွၤတဘျီလီၤ. လၢခံပဘါယွၤခံဘျီ, ခံဘျီတလၢဘၣ်ဘၣ်ယွၤလဲၣ်. ပဘါသၢဘျီတၢ်ကၠိဘါယွၤအိၣ်ဖဲလဲၣ်ပတထံၣ်ဘၣ်နီၤ. ဆီၣ်ထံသီအိၣ်ဖဲလဲၣ်, အန့ၣ်ပကူအိၣ်ဖဲလဲၣ် တၢ်မနုၤအိၣ်ဖဲလဲၣ်ပတသ့ၣ်ညါဘၣ်. ပမၤဒီးပလဲၤအိၣ်ပလဲၤအိၣ်လၢ မၤသးဒ်သိးပှၤအိၣ် ပတဲသထ့ယါကွဲးစၢ်သ့တဲတဘၣ်ဘၣ် နဂၢၢ်ယဂၢၢ်အိၣ်ဒၣ်တဂၢၢ်ယဂၢၢ်လီၤ ပကွၢ်လီၤပသးပမဲာ် ဟ့ၣ်သပျံၤဟ့ၣ်သပျံၤလီၤ ပတမ့ၢ်ဆဲးလီၤပသး ပတသ့ၣ်ညါလီၤပသးဘၣ်မ့ၢ်နီၤ ပအိၣ်န့ၣ်န့ၣ်လီၤ. ဘၣ်ဆၣ်လၢခံက့ၤန့ၣ် တၢ်လၢဘၣ်မၤက့ၤတမံၤန့ၣ်မ့ၢ်ဝဲဒၣ် တၢ်အးလီၤက့ၤသးလၢကစၢ်စုပူၤလၢာ်လၢာ်ဆ့ဆ့လီၤ. မၤတသ့နီတမံၤလၢၤ မၤတဘၣ်နီတမံၤလၢၤဘၣ်န့ၣ် ကစၢ်ကျဲတၢ်ဒုးဖျါထီၣ်တပတီၢ်တပတီၢ်န့ၣ် လီၤလးဒိၣ်မးနီၤ. အဝဲလီၤလးဒိၣ်မးတဘျီန့ၣ် ပမၤက့ၤတကတီၢ်ဘၣ်တကတီၢ်ဒီး တၢ်လၢပဘၣ်လဲၤခီဖျိ ပဘၣ်လဲၤခီဖျိဒီးလီၤ. ဟဲထီၣ်တၢ်ဆူးတၢ်ဆါတပတီၢ် တၢ်မနုၤတပတီၢ် တၢ်ကွဲးတၢ်ကါမနုၤမတၤမနုၤမတၤနာ်စ့ၢ်ကီးန့ၣ်ဒီး လၢအကတီၢ်လၢအကတီၢ်န့ၣ် ကစၢ်ယွၤကျဲတၢ် ကစၢ်ယွၤမၤတၢ်အဒိၣ်ကတၢၢ် ခီဖျိလၢတၢ်မနုၤလဲၣ်န့ၣ် ခီဖျိဒၣ်လၢ တၢ်သုးဘူးက့ၤပသးဆူကစၢ်ယွၤအခီၣ်ထံးမဲာ်ညါ, ဒီးတၢ်ပာ်စီဆှံထီၣ်က့ၤပသး, ဒီးတၢ်အးလီၤက့ၤပသးလၢကစၢ်ယွၤစုပူၤလၢာ်လၢာ်ဆ့ဆ့လၢပကျဲကိးဘိဒဲးအဃိသတးန့ၣ် ကစၢ်ယွၤမၤဝဲဒၣ်တၢ်လီၤလးလၢပတၢ်အိၣ်မူပူၤ သဘာဝထက် လွန်ကဲန့ၣ် ဒိးန့ၢ်အါန့ၢ်တၢ်လၢကြၢးကဲထီၣ်သ့ၣ်တဖၣ်န့ၣ် ကဲထီၣ်အသးန့ၣ်လီၤ. ဒ်ကစၢ်ယွၤမၤဘၣ်မူကဲ ပတဲတုၤလၢညါသ့ၣ်တဖၣ်အသိး ပှၤအံၣ်စရ့လးဖိသ့ၣ်တဖၣ် ကဲထီၣ်သးတသ့ဘၣ် ဖြစ်ကိုမဖြစ်နိုင်တၢ်န့ၣ် ကစၢ်ယွၤမၤဝဲသ့အဃိသတးန့ၣ်ဒီး ယတဲထံမံဒိၣ်ဖဲလဲၣ်ဖဲလဲၣ်နာ်စ့ၢ်ကီးလီၤ. ယတၢ်ဘၣ်ယိၣ်ဘၣ်ဘှီတအိၣ်ဘၣ် မ့ၢ်ပလဲၤခီဖျိတ့ၢ်အီၤတပတီၢ်တပတီၢ်တပတီၢ်န့ၣ် ကစၢ်ယွၤမၤတလဲၤသဒၣ်ပှၤန့ၣ်နီၤ. ကစၢ်ယွၤမၤတၢ်မၤတၢ် ပကြၢးမၤတၢ်မနုၤလဲၣ်. ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဝဲလီၤန့ၣ် ပကြၢးမၤတၢ်မနုၤလဲၣ်န့ၣ် ပသ့ၣ်ညါလံ ပမၤတ့ၢ်လံ ကဲထီၣ်တ့ၢ်လံသးအဃိသတးန့ၣ် ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, တနံၤအံၤ တကတီၢ်အံၤဟ့ၣ်ဘါသုဝဲဒၣ်လၢဘၣ်ယိၣ်တၢ်တဂ့ၤ, ဘၣ်ယိၣ်တၢ်တဂ့ၤ, ပကစၢ်ခရံာ်အနီၢ်ကစၢ်ဒၣ်လဲာ် အဝဲဘၣ်လဲၤခီဖျိဝဲဒၣ် လၢဟီၣ်ခိၣ်အံၤန့ၣ် သုကဘၣ်ဖှီၣ်လီၤ. ဘၣ်ဆၣ်ဒီး ပာ်သုသးခူတလ့ၢ်တက့ၢ်. ယမၤနၢၤအသိးန့ၣ် ယကဟ့ၣ်သုတၢ်မၤနၢၤသပှၢ်ကတၢၢ်န့ၣ်လီၤ. အဃိသတးဒီး တၢ်ဘၣ်ယိၣ်ခံခါလၢ ဘၣ်ယိၣ်တၢ်လၢတၢ်ကီတၢ်ခဲအဂီၢ်တဂ့ၤ, ဘၣ်ယိၣ်တၢ်လၢနတၢ်အိၣ်မူအဂီၢ်တဂ့ၤန့ၣ်လၢာ်လီၤ, လၢာ်လီၤ. အဝဲအံၤန့ၣ် မ့ၢ်တၢ်ဂ့ၢ်ဘါလၢတဟါမးအံၤ ဒီးနာ်သပှၢ်တၢၢ်လၢကဲထီၣ်တၢ်ဂံၢ်တၢ်ဘါလၢသုဂီၢ်စ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤအကလုၢ်ကထါတဆံးတက့ၢ်အံၤ ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး. ပစံးဘျုးဘၣ်ပသရၣ်မုၣ်ဒိၣ်မးလၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါန့ၣ်လီၤ. အခဲအံၤ ပကလဲၤဆူတၢ်ထၢဖှိၣ်န့ၣ်လီၤ. ဒီးတၢ်ထၢဖှိၣ်အခါန့ၣ် ပကနၢ်ဟူဘၣ်တၢ်သးဝံၣ်လၢဖိမုၣ် Jasmine န့ၣ်လီၤ. အဆိပကဒုးထီၣ်တၢ်မၤဘူၣ်န့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်ကစၢ်သးဘိယွၤဒိၣ်မးလီၤ. ကစၢ်ဧၢ, နအဲၣ်ဘၣ်ပှၤ, နဆိၣ်ဂ့ၤဘၣ်ပှၤ, အဃိသတးဒီးတၢ်ဘျုးဒိၣ်မးလီၤ. တကးဒံးဘၣ်နဟ့ၣ်ပှၤတၢ်အါမးလီၤ. ဘၣ်ဆၣ်သနာ်က့ကစၢ်ဧၢ, ပမ့ၢ်ဟ့ၣ်က့ၤနၤတၢ် မ့ၢ်တလၢမ့ၢ်တပှဲၤဒီးပၢ်ဧၢ, ဝံသးစူၤဒီးတူၢ်လိာ်ဘၣ်ပတၢ်ဟ့ၣ်န့ၣ်တက့ၢ်. ဒ်သိးပှၤလၢမၤဘူၣ်မၤတီၢ်တၢ်ကိးဒံကိးနီၢ်ဂၤဒဲးသ့ၣ်တဖၣ်က့ ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. တနီၤစ့ၢ်ကီး ဟ့ၣ်မၤဘူၣ်မၤတီၢ်တၢ်လၢ တၢ်သးစူၤမ့ၢ်ဂ့ၤ, တၢ်ဆံဆဲၣ်ပူတပူမ့ၢ်ဂ့ၤ, သံၣ်ဧိၤဖီဧိၤသ့ၣ်တဖၣ်မ့ၢ်ဂ့ၤ, ဒီးတနီၤစ့ၢ်ကီး ဟ့ၣ်မၤဘူၣ်မၤတီၢ်တၢ်လၢ တၢ်ကျိၣ်စ့ပူၤသ့ၣ်တဖၣ်က့ ပၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်အဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်. တူၢ်လိာ်ဘၣ်ပတၢ်ဟ့ၣ် တူၢ်လိာ်ဘၣ်ပတၢ်မၤဘူၣ်န့ၣ်တက့ၢ်. လၢနဖိခွါခရံာ်မံၤဃ့နၤလီၤပၢ်ယွၤဧၢ, အၤမ့ၣ်. ပစံးဘျုးဘၣ် ဖိမုၣ်ဖိလၢစံးထီၣ်ပတြၢၤကစၢ်လၢတၢ်သးဝံၣ်န့ၣ်လီၤ. အခဲအံၤ ပကနၢ်ဟူဘၣ်တၢ်ထုကဖၣ်အဂ့ၢ်ဒီးတၢ်ဘိးဘၣ်သ့ၣ်ညါန့ၣ်လီၤ. ပစံးဘျုးကစၢ်ယွၤဒိၣ်မးလၢတၢ်ခဲလၢာ်အဖီခိၣ်န့ၣ်လီၤ. အဂ့ၢ်ဒ်လဲၣ်, ပဝဲသ့ၣ်တဖၣ်ကစၢ်ယွၤဆှၢပှၤလီၤ. ပအိၣ်ဒီးပှၤအါဒံအါဂၤ လၢပအိၣ်ဒီးကစၢ်ယွၤအတၢ်စိာ်ဆှၢပဝဲသ့ၣ်တဖၣ်, ဒီးပနၢ်ဟူဘၣ်တဟါညါအံၤ ခီဖျိလၢပသရၣ်မုၣ် တဟါညါအံၤဟ့ၣ်ဘါပဝဲသ့ၣ်တဖၣ်စ့ၢ်ကီး ပသးခုဒိၣ်မး, ဒီးပဆၢဂ့ၤဘၣ်စ့ၢ်ကီးအဝဲသ့ၣ်ဒူၣ်ဖိထၢဖိ လၢတဟါညါအံၤ သရၣ်မုၣ်မ့ၢ်ဂ့ၤ, သရၣ်မ့ၢ်ဂ့ၤ, အဖိမုၣ်ဖိမ့ၢ်ဂ့ၤ, လၢဟဲဒီးအိၣ်သကိးပှၤ ဒီးဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါမ့ၢ်ဂ့ၤ, တၢ်ထုကဖၣ်လၢကဘါထုကဖၣ်မ့ၢ်ဂ့ၤ, ဒီးတၢ်သးဝံၣ်စံးထီၣ်ပတြၢၤကစၢ်ယွၤအဃိန့ၣ်လီၤ. ပစံးဘျုးဘၣ်စ့ၢ်ကီးဖိဒီပုၢ်ဝဲၢ်သ့ၣ်တဖၣ်လၢနုာ်လီၤတၢ်ထုကဖၣ်ထးသဝဲလၢတနံၤအံၤကိးဂၤဒဲးစ့ၢ်ကီး, ပဆၢဂ့ၤဆၢဝါအဝဲသ့ၣ်တဖၣ်ကိးဒ်နီၢ်ဂၤဒဲး, ဒီးတနံၤညါအံၤ ပအိၣ်ဒီးတၢ်ထုကဖၣ်အဂ့ၢ်ဒ်မ့ၢ်ဝဲဒၣ်ပဖိ လၢမ့ၢ်ဒၣ်မုၢ်ကပြုၢ်ဝါ လၢမ့ၢ်ဒၣ်ပကိးလၢမိၢ်လါမိၢ်လါ, အဝဲဒၣ်ချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ 16 ဂီၤတဂီၤ, ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ လၢအဝဲဒၣ်အဂီၢ်စ့ၢ်ကီးန့ၣ်တက့ၢ်. ပှၤဘၣ်ဆူးဘၣ်ဆါဒ်အိၣ်ဝဲဒၣ်ဂီၢ်မုၢ်ဂီၢ်ပၤ, အိၣ်ဝဲဒၣ်လၢပဝဲသ့ၣ်တဖၣ် ပသ့ၣ်ညါအီၤသ့ၣ်တဖၣ်မ့ၢ်ဂ့ၤ, ပတသ့ၣ်ညါအီၤသ့ၣ်တဖၣ်မ့ၢ်ဂ့ၤ, အက့ဒိၣ်ကတၢၢ်လၢပအိၣ်တၢ်အိၣ်သးဖဲဒ်သိးသရၣ်မုၣ်တဲအသိးလီၤ. မ့ၢ်ဝဲဒၣ်ပှၤပျၢ်လီၤဝဲဒၣ်ဆဲးထံ, ဒီးပထံၣ်ဘၣ်လၢထံတခါအံၤမနၤက လၢနၣ်ရံၣ် 11 ခီတဂၤန့ၣ် ပဝဲသ့ၣ်တဖၣ် ပသ့ၣ်ညါဝဲဒၣ်တၢ်ဂ့ၢ်တခါအံၤ, ဒီးတၢ်တနီၤနီၤဒ် ပထံၣ်ဘၣ်လၢပဒီပုၢ်ဝဲၢ်တနီၤဒ် ပဒ့ၣ်သးချုး, တနီၤနီၤဒ် အဝဲသ့ၣ်တဖၣ် ပဒ့ၣ်သးတတုၤဘၣ်ဒီး အိၣ်စ့ၢ်ကီးဒၣ်တနီၤလီၤဒ်လဲၣ်ဒ်လဲၣ်, ပဘါထုကဖၣ်လၢပဒီပုၢ်ဝဲၢ်သ့ၣ်တဖၣ် ဒီးဘါထုကဖၣ် ထဲတခါသုတမ့ၢ်တဂ့ၤ လၢတၢ်မၤစၢၤစ့ၢ်ကီး, ဖဲပှၤဃ့တၢ်မၤစၢၤတဘျီဂ့ၤတဘျီဂ့ၤ လၢပဝဲ လၢမ့ၢ်ဒၣ်တၢ်ကတဲာ်ကတီၤလၢတၢ်အီၣ်တၢ်အီမ့ၢ်ဂ့ၤ, လၢတၢ်လိၣ်လၢထံအိၣ်နိသ့ၣ်တဖၣ်မ့ၢ်ဂ့ၤစ့ၢ်ကီး, ပဝဲသ့ၣ်တဖၣ်ဖဲလီၢ်အိၣ်ပမၤသကိးန့ၣ် ပဆိကမိၣ်ဃာ်ဝံၤလံခဲလၢာ်ခဲဆ့လံအဃိသတးန့ၣ် ပကဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်သ့ၣ်တဖၣ်အံၤအဂီၢ် ဒီးတၢ်လၢပစုတုၤ ပကမၤသကိး, ပစံးဘျုးက့ၤကစၢ်ယွၤဒိၣ်မး လၢပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ်, ဘူၣ်သကိးဘါသကိးတၢ်ဒီးပှၤကိးဒ်နီၢ်ဂၤဒဲး, လၢဟးထီၣ်ဆၢကတီၢ်နၣ်ရံၣ်လၢသရိာ်စိမိပူၤမ့ၢ်ဂ့ၤ လၢ Zoom meeting ပူၤ Facebook Live Stream YouTube ကိးဂၤဒဲးတကးဒံးဘၣ် မုၢ်ယဲၢ်နံၤ ပှၤမုၢ်ကရၢအိၣ်စ့ၢ်ကီး, ဒီးတၢ်ဒုၣ်တၢ်အီၣ်တၢ်ဘါထုကဖၣ်လၢဂီၤခီ 6 နၣ်ရံၣ်တုၤလၢမုၢ်ဆါခီ 12 နၣ်ရံၣ်အဃိန့ၣ် ပကွဲမုာ်ဘၣ်ဒီးဒုးသ့ၣ်နီၣ်စ့ၢ်ကီးဒံး ပမိၢ်လီၤဆီဒၣ်တၢ်ပိာ်မုၣ်ပိာ်မၢၤသ့ၣ်တဖၣ် ကိးဒ်နီၢ်ဂၤဒဲး လၢတၢ်ဂ့ၢ်အံၤစ့ၢ်ကီးန့ၣ်လီၤ. ပဖိပလံၤတနီၤ ခီဖျိလၢ ဆၢကတီၢ်ဒ်အံၤန့ၣ် ဘၣ်ကွၢ်ဆၢၣ်မဲာ်ဒီးတိာ်ကွံာ်, တနီၤဘၣ်ကွၢ်ဆၢၣ်မဲာ်ဒီးသွံၣ်လိာ်တိာ်ကွံာ် သ့ၣ်နီၣ်ဘါထုကဖၣ်လၢအဂီၢ် မ်ကပဖံဖံဟ့ၣ်ဆံ အဝဲပာ်ဖျါထီၣ်တၢ်ထုကဖၣ်ဒီးဖိခွါတဂၤမံၤလၢနိအၤ တဲဝဲဒၣ် အဝဲအိၣ်ဒံးတၢ် 3 နံၣ်လီၤ. ဘၣ်ကွၢ်ဆၢၣ်မဲာ်ဒီးတၢ်ထီၣ်ဒီနံၤဒီနံၤန့ၣ် ပသ့ၣ်နီၣ်ဘါထုကဖၣ်လၢဖိခွါဆံးအဂီၢ်, ဒီးပဝဲပသရၣ်အံသါပာ်ဖျါစ့ၢ်ကီး သရၣ်မုၣ်ဘဒါအဖိဒိၣ်မုၣ်လၢမ့ၢ်ဒၣ် Jerry အဝဲဒၣ် Ferry လၢအဝဲဒၣ်အိၣ်စ့ၢ်ကီးဒီး တၢ်ဆူးတၢ်ဆါ ပသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်, လၢပကၠိကရၢၢ် လၢပဖိပလံၤအကျါဒ်အိၣ်ဒီးဖိခွါအဲၣ်ထူတီ လၢတလါတဘျီဒ်ဘၣ်တြီသွံၣ် ပသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး, ဒီးပစံးဘျုးယွၤလၢမၤဟဲဆၢ ဟဲက့ၤတုၤဂ့ၤဂ့ၤဘၣ်ဘၣ် အဝဲဒၣ် လဲၤမဲာ်တကဲးဆၢကအသး ဒီးပစံးဘျုးကစၢ်ဘျုးဖှိၣ်ဒိၣ်မးလၢဟဲက့ၤတုၤတၢ်ဂ့ၤဘၣ်ဘၣ် ဒီးတကးဒံးဘၣ် မၤတိမ့ၢ်ဂ့ၤ ပထံၣ်ဘၣ်အဝဲသ့ၣ်တဖၣ်ကိးဂၤဒဲးအဃိ ပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ပဝဲလၢအိၣ်လၢကစၢ်မဲာ်ညါကိးဒ်နီၢ်ဂၤဒဲး ပသးခုဒီးစံးဘျုးဘၣ် ပဝဲသ့ၣ်တဖၣ်ပဟ့ၣ်ဆၢဟ့ၣ်ကတီၢ် ဒီးပဟဲဘူၣ်ဟဲဘါယွၤကိးဂၤဒဲးအဃိန့ၣ် ပစံးဘျုးယွၤဒီးပသးခုဒိၣ်မးလၢပထံၣ်ဘၣ်က့ၤမၤအခုၣ် အဝဲဒၣ်ဟံးခွဲးတလါ တၢ်ဘၣ်ထီၣ်ကၠိအဃိန့ၣ် တလါန့ၣ် အဝဲဒၣ်ထီၣ်ကၠိကဲတၢ်ဝံၤလံ ပထံၣ်ဘၣ်တဟါညါဖီလီၤဆ့ၣ်နီၤအဃိ ပသးခုဒီးစံးဘျုးက့ၤစ့ၢ်ကီးအီၤဒိၣ်မး လၢတဟါညါအံၤအတၢ်ဟံးန့ၢ်မူဒါလၢတၢ်ပလီၢ်ဆ့ၣ်နီၤလီၤ. ပစံးဘၣ်ပှၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်ဒိၣ်လၢပာ်ဖျါန့ၢ်ပှၤတၢ်ထုကဖၣ်အဂ့ၢ်မ့ၢ်ဂ့ၤ ဒီးတၢ်ဘိးဘၣ်သ့ၣ်ညါမ့ၢ်ဂ့ၤ ပစံးဘျုးဘၣ်န့ၣ်လီၤ. လၢခဲလၢာ်တၢ်ထုကဖၣ်အလၢပှဲၤန့ၣ် မ့ၢ်ဝဲဒၣ်ပှၤလၢဃ့ဘါထုကဖၣ်န့ၢ်ပှၤန့ၣ် မ့ၢ်ဝဲဒၣ်ပသရၣ်ဘၣ်အဲၣ်ဆိန့ၣ်လီၤ. ဒီး အဆိကတၢၢ်န့ၣ် စံးဘျုးဘၣ်ကစၢ်ယွၤအဒိၣ်မးလီၤ. ဒ်သိးပဃ့တ့ၢ်အီၤအသိးဒီးပတၢ်ဘူၣ်တၢ်ဘါ လဲၤသးဂ့ၤဂ့ၤဘၣ်အဃိသတးဒီး ပစံးဘျုးဘၣ်ကစၢ်ယွၤ, ဒ်သိးပစံးဘျုးဘၣ်စ့ၢ်ကီးပသရၣ်မုၣ် လၢဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါမ့ၢ်ဂ့ၤ, ဒီးဒ်သိးပသရၣ်ခဲကၢၢ်လၢ တၢ်ထုကဖၣ်လၢပှဲၤမ့ၢ်ဂ့ၤ, ဒီးပဖိမုၣ်လၢသူၣ်ဝံၣ်သးဆၢနံၣ်ပတၢ်မ့ၢ်ဂ့ၤ, ဒီးပစံးဘျုးဘၣ်အဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်လီၤ. ဒီးဒိၣ်အါန့ၣ် ပစံးဘျုးဘၣ်ပပုၢ်ဒ့မုၣ်ခံဂၤလၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒီးဒိးန့ၢ်ပှၤတၢ်ဂီၤသ့ၣ်တဖၣ်ဂ့ၤ ပစံးဘျုးဘၣ်အီၤ, ဒီးပစံးဘျုးဘၣ်အဒိၣ်အါန့ၣ် ယွၤအပှၤဂီၢ်မုၢ်ကိးဂၤဒဲးန့ၣ်လီၤ. ဒီးသုဟဲသုးဘူးသးလၢသရိာ်စိမိၤပူၤအဃိသတးဒီး စံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. ဒ်န့ၣ်အသိးပဒီပုၢ်ဝဲၢ်တနီၤစ့ၢ်ကီး ကဘူၣ်သကိးဘါသကိးဘၣ်တၢ် ဒီးပှၤလၢထံလီၢ်ကီၢ်ပူၤမ့ၢ်ဂ့ၤ, ဒီးထံဂၤကီၢ်ဂၤကိးဒံကိးနီၢ်ဂၤဒဲး ပစံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. ခဲအံၤဒီး ပကလဲၤဆူတၢ်ထုကဖၣ်လၢပှဲၤန့ၣ်လီၤ. တချုးလၢ န့ၣ်အသိးပစံးဘျုးဆိဘၣ်စ့ၢ်ကီးပသရၣ်ဒိၣ်လီၤ ကဆိၣ်ဂ့ၤဖျါန့ၢ်ပတၢ်န့ၣ်လီၤ. ဒီးပကလဲၤဆူတၢ်ထုကဖၣ်လၢပှဲၤ မ့ၢ်ဝံၤဒီး ပသရၣ်ဒိၣ်ကဆိၣ်ဂ့ၤဖျါတၢ်န့ၣ်လီၤ. ဒီးပကသးဝံၣ်တၢ်ထုကဖၣ်ဆၢကတီၢ်တဆၢ မ့ၢ်ဝံၤပသရၣ်ကဃ့ဘါထုကဖၣ်န့ၢ်ပတၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ် လၢဟီၣ်ခိၣ်လီၤ. ဒုးတီၤလၢယွၤ, လၢယွၤ, မ်ပကယဲၢ်ယသးလီၤတၢၣ် ဃ့ယွၤတၢ်ဆိၣ်ဂ့ၤ. ပၢ်စီဆှံယွၤဧၢ, ပသးပူၤကွံာ်ဒီးတၢ်စံးဘျုးက့ၤနၤလီၤ. ပလဲၤခီဖျိတ့ၢ်မုၢ်နံၤမုၢ်သီ တဂၤလၢပလီၢ်သနၢၣ်ဒၣ်ဝဲအပူၤဘၣ်ဆၣ်နာ်က့န့ၣ်ဒီး, တၢ်အိၣ်ဒီးတၢ်အလွဲၢ်အါမး နဆှၢပှၤ ဒီးပတုာ်ဘၣ် လၢတၢ်ဆၢကတီၢ်ခဲအံၤအဃိဒီး ပစံးဘျုးစ့ၢ်ကီးနၤလီၤ. စးထီၣ်လၢမုၢ်ဂီၤ တနံၤမုၢ်အတၢ်လဲၤန့ၣ်ဒီး နဆှၢပှၤကဒီးလီၤ. တုၤလၢဟါ တၢ်ဘျုးဒိၣ်မးလီၤကစၢ်ဧၢ. တဟါအံၤန့ၣ် ပမၤန့ၢ်စ့ၢ်ကီးခွဲးယာ် တၢ်သဘျ့လၢပှဲၤပှဲၤလီၤ. လၢနွံဖးဖီတၢ်ဘူၣ်တၢ်ဘါလၢ ပဝဲမိၢ်တၢ်အိၣ်ဖှိၣ်ဆီထံသီအပူၤ, တၢ်ဘျုးဒိၣ်မးလီၤကစၢ်ဧၢ. မုၢ်တဟါအံၤ နကလုၢ်ကထါအိၣ်ဒီးတၢ် နကလုၢ်ကထါသိၣ်လိပှၤလီၤတံၢ်လီၤဆဲး လၢပသးသမူတၢ်လဲၤပူၤ, အိၣ်ဒီးတၢ်ကီတၢ်ခဲ တၢ်ကွၢ်ဆၢၣ်မဲာ် တၢ်ဘၣ်ယိၣ်ဘၣ်ဘီ, တၢ်လီၤပျံၤလီၤဖုး သးသမူအတၢ်လဲၤအါမးလီၤ. ဘၣ်ဆၣ်ဒီးခီဖျိလၢ နဟံးဃာ်ပှၤ, နသိၣ်လိပှၤ နဲၣ်လိပှၤလၢပတၢ်အိၣ်မူ, ဒီးပလဲၤခီဖျိဘၣ်တၢ်ဂ့ၤဂ့ၤဘၣ်ဘၣ်ဒီး တၢ်ဘျုးဒိၣ်မးလီၤကစၢ်ဧၢ. မ်တမံၤဘၣ်တၢ်စံးထီၣ်ပတြၢၤဒီးဘၣ်တၢ်မၤလၤကပီၤစိၤစိၤဃၣ်န့ၣ်တက့ၢ်. ပစံးဘျုးနၤလီၤကစၢ်ဧၢ, ပအိၣ်ဘၣ်လၢ ဟီၣ်ခိၣ်တဘ့ၣ်ဖံးခိၣ် နပာ်မူပှၤ, ဒီးနဒုးလဲၤခီဖျိဘၣ်ဒုဒီး ပဘၣ်လဲၤခီဖျိတၢ်အလွဲၢ်အါမးလီၤ. ဘၣ်ဆၣ်နာ်က့ဒီး ပသ့ၣ်ညါတၢ်လဲၤခီဖျိအကျါန့ၣ် အမုာ်အိၣ်အဖှီၣ်အိၣ်, ဘၣ်ဆၣ်နာ်က့န့ၣ် ပလဲၤခီဖျိန့ၣ်လီၤ. အဝံၤန့ၣ်မ့ၢ်ဒၣ်နဘျုးလီၤ. ကစၢ်သးဘိယွၤဧၢ, ကွၢ်က့ၤဒၣ်ပထံပကီၢ်လီၤ. တၢ်အိၣ်သးတၢ်မၤအသးတနံၤမျိုးတနၤမျိုး, တၢ်တဂၢၢ်တကျၢၤလၢၤနီတမံၤဘၣ်. ဘၣ်ဆၣ်နာ်က့ကစၢ်ဧၢ, ပအးလီၤပသးလၢနၤလီၤ. တၢ်လၢ ဖုၣ်ထံၣ်ဖုၣ်ထီ, တၢ်အၢတၢ်သီတၢ်တဂ့ၤတဝါ, တၢ်ဒုးတၢ်ယၤ လၢအိၣ်ထီၣ်လၢ ဆါတနံၤလၢထံကီၢ်န့ၣ်ဒီး အးလီၤပသး, ပအးလီၤစ့ၢ်ကီးတၢ်အံၤဆူနအိၣ်လီၤ. ပှၤလၢကမၤစၢၤပှၤသ့မ့ၢ်ဒၣ်နၤ, အဃိဒီးပအးလီၤပ ပသးဆ့ၣ်နီၤ, ပအါလီၤပထံပကီၢ်ဆ့ၣ်နီၤစ့ၢ်ကီးလီၤ. အဃိဒီးထံကီၢ်တၢ်ဟူးတၢ်ဂဲၤ, တၢ်ဒုးတၢ်ယၤအိၣ်ထီၣ်ကျါန့ၣ်ဒီး, ပှၤတနီၤလဲၤခီဖျိဝဲန့ၣ် တနီၤဒုးဒီးလဲၤခီဖျိတန့ၢ်ဘၣ်. ဘၣ်ဆၣ်နာ်က့ကစၢ်ဧၢ, တၢ်လၢပဘၣ်ကွၢ်ဆၢၣ်မဲာ်ခဲအံၤန့ၣ် ဒီနံၤတမ့ၢ်တၢ်ဆံးဘၣ် ဘၣ်ဆၣ်နာ်က့ဒီး, ပာ်လီၤပသးလၢနၤလီၤ. ပဝဲတနီၤန့ၣ်ဒီးပဘၣ်သုးလီၢ်ကျဲ, ဘၣ်အိၣ်လၢ ပှၤအတၢ်လီၢ်တၢ်ကျဲ, ဒီးဘၣ်ဆၣ်နာ်က့ဒီးပမၤန့ၢ်ဘၣ်ဒံးတၢ်ကဟုကယာ် တၢ်ခွဲးတၢ်ယာ်လၢလၢပှဲၤပှဲၤစ့ၢ်ကီးလီၤ. ဒိၣ်အါန့ၣ် ပသ့ၣ်နီၣ်ဘၣ်ပကီၢ်စီထံးဒီတဘ့ၣ်ညါန့ၣ်ဒီး ပတဲလၢပဘၣ်အိၣ်လၢတၢ်သုးလီၢ်ကျဲအပူၤဒၣ်လဲာ်လီၤ. ပဘၣ်အိၣ်လၢန့ၣ်တပူၤဆံတပူၤ, တနီၤဘၣ်သုးလီၢ်ကျဲလၢ ထံဆၢကီၢ်ဆၢ, ထံဂုၤကီၢ်ဂၤဒၣ်လဲာ်အိၣ်လီၤ. အဃိဒီးပကွၢ်က့ၤတၢ်အံၤန့ၣ်ဒီး, ကစၢ်ဧၢ, မ့ၢ်တၢ်လၢအမၤတမုာ်ပသး မၤတဃံတလၤပှၤလီၤ. ဘၣ်ဆၣ်နာ်က့ဒီး ပအးလီၤက့ၤပဖိလံၤသ့ၣ်တဖၣ်, ပကီၢ်စီထံးဖိလံၤသ့ၣ်တဖၣ်ဆူကစၢ်စုပူၤ, လၢနကအံးက့ၤကွၢ်က့ၤပှၤ, ဖဲပအိၣ်တပူၤလၢ်လၢ်ဒီး လဲၤတၢ်ဒီးပှၤ ဒီးသိၣ်လိပှၤတၢ်အိၣ်မူ လၢပတၢ်လဲၤခီဖျိအပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံးပကီၢ် ပ ဆီထံသီတၢ်အိၣ်ဖှိၣ်လီၤ. ထံၣ်လၢ အဝဲဒၣ်အိၣ်ဒီးတၢ်တူၢ်လိာ်မုာ် လၢလၢပှဲၤပှဲၤလီၤ. ဖဲအံၤန့ၣ်ဒီး ပှၤလၢအသုးလီၢ်ကျဲသ့ၣ်တဖၣ် အိၣ်ဒုးဘၣ်ပှဲၤဖဲအံၤ, အိၣ်ဒီးပဆၢဆှါဘၣ်က့ၤ ပဝဲဒၣ် ပှၤလၢသုးလီၢ်ကျဲသ့ၣ်တဖၣ် ဟဲလီၤအိၣ်မူဖဲအံၤ, ယွၤတၢ်ဆိၣ်ဂ့ၤဆိၣ်ဝါ ကဘၣ်လၢအဝဲသ့ၣ်တၢ်အိၣ်မူပူၤ, ဒီးကပလၢၢ်ဘၣ်နတၢ်အဲၣ်နတၢ်ဆိၣ်ဂ့ၤနတၢ်သးကညီၤသ့ၣ်တဖၣ်, ဒီးကအိၣ်မူလၢတၢ်ကွၢ်ဆၢၣ်မဲာ်အံၤဒ်သိးအံၤဒီး ကမူဒီး ကအုၣ်ဘၣ်အသးလၢနၤ, ဒီးကဘၣ်ဆိၣ်ဂ့ၤ လၢသးသမူအတၢ်လဲၤပူၤန့ၣ် ပလိၣ်ဘၣ်နတၢ်မၤစၢၤလီၤ. ဒီးပှၤတနီၤန့ၣ်အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်ဒၣ်လဲာ် လၢတၢ်သုးလီၢ်ကျဲဒၣ်လဲာ်လီၤ. အဃိဒီးပဆၢဆှါဘၣ်က့ၤ ပှၤလၢအိၣ်ဆူၣ်အိၣ်ချ့သ့ၣ်တဖၣ်, ဆါလၢနီၢ်ခိနီၢ်ခီသ့ၣ်တဖၣ်ကိးဂၤဒဲး, လၢနစိကမီၤမၤဘျါက့ၤအတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်တက့ၢ်. တၢ်လၢအစူးကါတ့ၢ်ခီဖျိကသံၣ်သီခဲလၢာ် ကမ့ၢ်တၢ်လၢအမၤဘျါက့ၤတၢ်ဆူးတၢ်ဆါ, ပလိၣ်ဘၣ်နတၢ်မၤစၢၤနတၢ်ဆိၣ်ဂ့ၤဆိၣ်ဝါလီၤ. ဒ်န့ၣ်အသိးလီၤ. ပအိၣ်ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ဒ်မ့ၢ်တၢ်အိၣ်ဖှိၣ်သရၣ်တဂၤ, ဒ်မ့ၢ်ပှၤကွၢ်သိတဂၤအသိးန့ၣ်ဒီး, နသူတ့ၢ်အီၤလၢနဘီမုၢ် တၢ်ဖံးတၢ်မၤအပူၤလၢမိၢ်တၢ်အိၣ်ဖှိၣ်တဖုအံၤအပူၤ, တၢ်ဘျုးဒိၣ်မးလီၤ. ဆိၣ်ဂ့ၤက့ၤအီၤ ဒ်လဲၤတၢ်ဒီးအီၤဒံး, နဲၣ်လိလၢတၢ်အိၣ်မူပူၤဒံး, ဒီးဖဲအဝဲအိၣ်ဒီးတၢ်ဆိကမိၣ်ကူၣ်ထီၣ်ဖးလီၤတမံၤလၢ်န့ၣ်ဒီး, ကမ့ၢ်တၢ်ဟဲခီဖျိလၢနတၢ်ကတဲာ်ကတီၤနတၢ်ဆိၣ်ဂ့ၤဆိၣ်ဝါအဒုးနဲၣ်အီၤ, ဒီးသိၣ်လိလၢတၢ်အိၣ်မူပူၤဒ်န့ၣ်အသိး, ဒီးကမ့ၢ်စ့ၢ်ကီးပှၤလၢအဘၣ်ဘျုးဘၣ်ဆိၣ်ဂ့ၤစ့ၢ်ကီးကစၢ် လၢနၤသ့ဝဲန့ၣ် ပလိၣ်နတၢ်မၤစၢၤလီၤ. ဆိၣ်ဂ့ၤက့ၤ ပသရၣ်မုၣ် ဆိၣ်ဂ့ၤဒီးဖိခံဂၤလၢန့ၣ်သးတ့ၢ်အီၤလၢတၢ်မၤသကိးတၢ်အပူၤန့ၣ်ဒီး ထွဲဘၣ်ထွဲဘၣ်နၤကစၢ်သးဘိ ဆိၣ်ဂ့ၤစ့ၢ်ကီးန့ၣ်တက့ၢ်. ယွၤဒီးပကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး တၢ်အိၣ်ဖှိၣ်ဖိလံၤကိးဒံးဒဲး, တၢ်အိၣ်ဖှိၣ်ဖိလံၤဟံၣ်ဒူၣ်ဃီထၢကိးဒူၣ်ဒဲး လၢလီၢ်သနၢၣ်ဒၣ်ဝဲလံဖိဃီဖိဒၣ်အပူၤဒၣ်ဝဲန့ၣ် ပလိၣ်စ့ၢ်ကီးကစၢ်တၢ်မၤစၢၤလီၤ. ပယၢၤထီၣ်ကိးထီၣ်မံၤအသၣ်တၢ်အိၣ်ဆိးဖံးမၤလီၤဒုဒီး တမ့ၢ်တၢ်လၢအဘၣ်လီၢ်ဘၣ်စးဒီးသ့ၣ်ညါအီၤကိးမံၤကိးစ့ဘၣ်. ပအးလီၤက့ၤ ဆီထံသီခရံာ်တၢ်အိၣ်ဖှိၣ်ဖိလံၤကိးနံၤနီၢ်ဂၤဒဲးဆူကစၢ်အအိၣ်, အံးထွဲကွၢ်ထွဲက့ၤအီၤလၢတၢ်သမူအတၢ်လဲၤပူၤ, ဟံၣ်ဒူၣ်ဃီထၢကဘၣ်ဘျုးဘၣ်ဆိၣ်ဂ့ၤဝဲ ကမ့ၢ်ဟံၣ်မုၢ်ဃီပၢၤ, ဟံၣ်လၢတၢ်အဲၣ်တၢ်ကွံ ဆူတၢ်ဖံးတၢ်မၤတမံၤလၢ်လၢ်အဒိၣ်အဆံးခဲလၢာ်, ကမ့ၢ်တၢ်ဘၣ်ဘျုးအစီၣ်န့ၣ် တၢ်ဆိၣ်ဂ့ၤဆိၣ်ဝါမၤပှဲၤဟံၣ်ဃီတၢ်လိၣ်ကိးမံၤဒဲးသ့န့ၣ်, ပလိၣ်စ့ၢ်ကီးကစၢ်တၢ်မၤစၢၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လီၤ. ဆိၣ်ဂ့ၤဘၣ်စ့ၢ်ကီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ကိးဒံနီၢ်ဂၤဒဲးန့ၣ်ဒီး ကစၢ်သးဘိဆိၣ်ဂ့ၤက့ၤအဝဲသ့ၣ်, ဒ်မ့ၢ်ဝဲဒၣ် ဖိၣ်စၢတၢ်အိၣ်ဖှိၣ်အစုဒုၣ်စုတီၤသ့ၣ်တဖၣ်အသိး, ကဟ့ၣ်လီၤဘၣ်အသးလၢာ်လၢာ်ဆ့ဆ့ လၢနတၢ်သးခုကစီၣ်တၢ်ဖံးတၢ်မၤလၢတၢ်မၤသကိးတၢ်အဂီၢ်, နဘီမုၢ်အဂီၢ် လၢခရံာ်တၢ်အိၣ်ဖှိၣ်တၢ်ဒိၣ်ထီၣ်အဂီၢ်, ဆိၣ်ဂ့ၤအီၤ နဲၣ်လိအီၤ လဲၤတၢ်ဒီးအဝဲသ့ၣ်, လၢတနံၤဘၣ်တနံၤတၢ်အိၣ်မူပူၤ ကပှဲၤဝဲအဆိၣ်ချ့လၢနီၢ်ခိနီၢ်သး, ဒီးဟံၣ်ဒူၣ်ဃီထၢသ့ၣ်တဖၣ်ပလိၣ်တၢ်မၤစၢၤ ဆိၣ်ဂ့ၤဘၣ်စ့ၢ်ကီး အဝဲကျိာ်အတၢ်ဖံးတၢ်မၤသကိးတၢ်သ့ၣ်တဖၣ်လီၤ. ဒ်မ့ၢ်တၢ်အိၣ်ဖှိၣ်တဖုအသိးန့ၣ်ဒီး ပအိၣ်ဒီးဝဲၤကျိၤသ့ၣ်တဖၣ်လီၤ. ပအိၣ်ဒီးဝဲၤကျိၤခိၣ်နၢ်ပှၤမၤသကိးတၢ်သ့ၣ်တဖၣ်, ဒုးကူၣ်သ့ဖးဘၣ်စ့ၢ်ကီးအဝဲသ့ၣ်, ဒုးသ့ၣ်ညါအီၤ လၢနတၢ်သးခုကစီၣ်တၢ်ဖံးတၢ်မၤအကျိၤအကျဲသ့ၣ်တဖၣ်, ဒီးအဝဲကျိၤပှၤမၤသကိးတၢ်သ့ၣ်တဖၣ် လၢအလီၢ်သနုာ်ဒၣ်အဝဲအပူၤဒၣ်လဲာ်နီၤ, ကစၢ်သးဘိဆိၣ်ဂ့ၤက့ၤ လဲၤသကိးတၢ်ဒီးအီၤ ဒီးတၢ်အိၣ်ဖှိၣ်တၢ်ဒိၣ်ထီၣ်အပူၤဒီး မ့ၢ်စ့ၢ်ကီးဝဲၤကျိၤတခါဘၣ်တခါ တၢ်မၤသကိးတၢ်အဃိသတးဒီး ပလိၣ်ဘၣ်နတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လီၤ. ဆိၣ်ဂ့ၤဘၣ်သူၣ်ဘီၣ်သးစၢ်သ့ၣ်တဖၣ်လီၤ. မုၢ်မဆါတနံၤအံၤ တၢ်လၢာ်အါမး လၢကမၤလီၤဃံၤပသူၣ်ဘီၣ်သးစၢ်သ့ၣ်တဖၣ်လီၤ. ဆိၣ်ဂ့ၤဆိၣ်ဝါဘၣ်က့ၤ ပသူၣ်ဘီၣ်သးစၢ်သ့ၣ်တဖၣ်လၢ အိၣ်လၢမိၢ်တၢ်အိၣ်ဖှိၣ်တဖုအံၤ ဖိလၢ်ကိးနံၤနီၢ်ဂၤဒဲး ကဘၣ်ဘျုးဘၣ်ဆိၣ်ဂ့ၤ ကမ့ၢ်သးစၢ်လုၢ်ဒိၣ်ပှ့ၤဒိၣ်လၢ မၤလၤကပီၤနၤ ဒီးသ့ၣ်ညါက့ၤတၢ်အိၣ်မူအကျဲသ့ၣ်တဖၣ် ဒ်မ့ၢ်သးစၢ်အဆၢကတီၢ်အသိးန့ၣ်ဒီး တၢ်မူမၤလၤကပီၤနၤ ကအိၣ်ဒီးအဝဲသ့ၣ်လၢတၢ်အိၣ်မူပူၤ ပူၤဖျဲးမုၢ်ကီၢ်တၢ်လ့ပစီတၢ်ကွဲးလံာ်သ့ၣ်တဖၣ် ပလိၣ်နတၢ်မၤဆိသ့ၣ်တဖၣ်လီၤ. ပအိၣ်ဒီးပှၤလၢဖံးဃုဖံးဃုမၤသ့ၣ်တဖၣ် ပသူၣ်ဘီၣ်သးစၢ်သ့ၣ်တဖၣ်အိၣ်ဝဲလၢထံလီၢ်ကီၢ်ကဂၤ ဒီးထံလီၢ်ကီၢ်ပူၤသ့ၣ်တဖၣ် ဆိၣ်ဂ့ၤဆိၣ်ဝါဘၣ်က့ၤ အဝဲသ့ၣ်လၢတၢ်ဖံးတၢ်မၤအပူၤ ကဒိးန့ၢ်ဘၣ်စ့ၢ်ကီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ တၢ်ဘၣ်ထွဲကိးမံၤဒဲး ကမ့ၢ်တၢ်လၢစီၤတၢ်ဆိၣ်ဂ့ၤဆိၣ်ဝါတၢ်သူၣ်ခုသးခု ဒီးဟံၣ်ဃီအတၢ်ဘၣ်ထွဲ ကမ့ၢ်စ့ၢ်ကီးဒီး တၢ်သးခုအဒိၣ်ကတၢၢ်သ့နပလိာ်တၢ်မၤစၢၤလီၤ. ဆိၣ်ဂ့ၤဘၣ်စ့ၢ်ကီး ဖိဒံဖိသၣ် သူၣ်ဘီၣ်သးစၢ်လၢဖံးလိမၤလိတၢ်ကိးနံၤနီၢ်ဂၤဒဲး နကဆိၣ်ဂ့ၤက့ၤအဝဲသ့ၣ် လီၤကျဲသနၢၣ်ဒၣ်ဝဲ တၢ်ဖံးလိမၤလိ အတီပတီၢ်တမ့ၢ်တၢ်လၢအဂၤအသးဘၣ်. ဒီးလၢတၢ်ဃုသ့ၣ်ညါတၢ်မ့ၢ်တၢ်မၤလိမၤဒိးသ့ၣ်တဖၣ်လၢဃုမၤလိတ့ၢ်ဝဲန့ၣ်ဒီး ကမ့ၢ်စ့ၢ်ကီးတၢ်တခါလၢစိာ်ကဖီဒီးအတၢ်အိၣ်မူ ဒီးကမ့ၢ်စ့ၢ်ကီး တၢ်သမူအတၢ်လဲၤပူၤန့ၣ်ဒီး ကမ့ၢ်စ့ၢ်ကီးတၢ်လၢ မၤစၢၤအီၤသ့ဝဲန့ၣ်ဒီး ပလိၣ်မတၢ်မၤစၢၤ ခီသူၣ်ဘီၣ်သးစၢ်ဖိလံၤသ့ၣ်တဖၣ်လၢမၤလိတၢ်ကိးနံၤနီၢ်ဂၤဒဲးစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးပှၤသူၣ်က့သးပှၢ်လၢမံၤဒုးပှၤတီတီသ့ၣ်တဖၣ် တနီၤလဲၤက့ၤကဲတနီၤဒုးဒီး လဲၤက့ၤတကဲဘၣ်. အဃိသတးဒီး ပဆိၣ်ဂ့ၤဆိၣ်ဝါဘၣ်က့ၤ ပမိၢ်ပၢ်သ့ၣ်တဖၣ်လၢမံၤဒုးပှၤတီကိးနံၤနီၢ်ဂၤဒဲး လၢမံၤဒုးပှၤတီအတၢ်ဒၣ်လဲာ်န့ၣ်ဒီး ကပလၢၢ်ဘၣ်နတၢ်အဲၣ် ကလၢၢ်ဘၣ်စ့ၢ်ကီးတၢ်ကဟုကယာ် ကဒိးန့ၢ်ဘၣ်စ့ၢ်ကီးတၢ်ကဟုကယာ် လၢလၢပှဲၤပှဲၤ လၢအဝဲသ့ၣ်တၢ်အိၣ်မူပူၤ ဒီးကသူၣ်ခုသးခုသ့ပလိၣ်တၢ်မၤစၢၤလီၤ. ဒ်န့ၣ်အသိးလီၤ ပကွၢ်က့ၤ လၢပထံလီၢ်ကီၢ်ပူၤဆၢကတီၢ်ဒၣ်လဲာ်ခဲအံၤလီၤ. အိၣ်ဒီးပအိၣ်ဝ့ၢ်တီအူခဲအံၤန့ၣ်ဒီး ထံဒိၣ်နိယွၤ ဒီးပှၤပျၢ်လီၤဝဲထံလၢသမၢၣ် ဒီးပှၤအါဂၤန့ၣ် ဘၣ်ကွၢ်ဆၢၣ်မဲာ်ဝဲ ထံဒိၣ်နိယွၤ တၢ်ကွၢ်ဆၢၣ်မဲာ်လီၤ. အဃိဒီးပလိၣ်ဘၣ်စ့ၢ်ကီး ကစၢ်တၢ်မၤစၢၤတၢ်ဆိၣ်ဂ့ၤဆိၣ်ဝါ ဒီးထံအတၢ်ဒိၣ်အံၤန့ၣ် တုၤတမ့ၢ်တၢ်လၢမၤကီမၤခဲတဂ့ၤ, ပထံၣ်ဘၣ်ပှၤတနီၤန့ၣ် ဘၣ်သုးလီၢ်ကျဲလံ, ဒီးဘၣ်အိၣ်လၢ တၢ်လီၢ်လၢပှၤပာ်ပနီၣ်တဖၣ်အိၣ်ဝဲလီၤ. အဃိဒီးပဆိၣ်ဂ့ၤဆိၣ်ဝါဘၣ်က့ၤပှၤလၢဘၣ်ကွၢ်ဆၢၣ်မဲာ်ထံဒိၣ်နိယွၤသ့ၣ်တဖၣ် ခဲလၢာ် ကစၢ်သးဘိဆိၣ်ဂ့ၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိဆိၣ်ဂ့ၤစ့ၢ်ကီး ပဖိ မုၢ်ကပြုၢ်ဝါလၢပှဲၤဒီး 16 နံၣ် 16 ဝီတဝီလီၤ. အဃိဒီးအတၢ်အိၣ်မူ တၢ်လဲၤခီဖျိန့ၣ် ကစၢ်သးဘိအဲၣ်အီၤဒီးဆိၣ်ဂ့ၤအီၤတ့ၢ်ဒီး ခီဖျိဘၣ်ဝဲတုၤလၢ 16 ဝီတဝီ တၢ်ဘျုးဒိၣ်မးကစၢ်ဧၢ ဒ်မ့ၢ်သးစၢ်တဂၤအသိးန့ၣ် သးသမူအတၢ်လဲၤလၢကဘၣ်လဲၤခီဖျိဆူညါ အါလီၤစ့ၢ်ကီး အဝဲဒၣ်ဆူနစုပူၤ လၢနကလဲၤသကိးတၢ်ဒီးအီၤ နကတိၤတၢ်ဒီးအီၤ နကနဲၣ်လိာ်တၢ်အိၣ်မူပူၤ ကမ့ၢ်စ့ၢ်ကီးသးစၢ်လုၢ်ဒိၣ်ပှ့ၤဒိၣ် လၢကဲဘျုးကဲဖှိၣ် ကဲတၢ်ဆိၣ်ဂ့ၤဆိၣ်ဝါနဘီမုၢ်တၢ်သးခုကစီၣ် ဒီးဘၣ်တၢ်နာ်န့ၢ်အီၤလၢ နၤသ့ဒီးဟံၣ်ဖိဃီဖိသ့ဝဲ ဒီးကမ့ၢ်စ့ၢ်ကီးသးစၢ်တဂၤလၢ ခ့ခါတၢ်ဒိၣ်ထီၣ်ထီထီၣ်အပူၤန့ၣ် ကမ့ၢ်စ့ၢ်ကီး ပှၤလၢကူၣ်သ့ကူၣ်ဘၣ်လၢတၢ်ဆၢကတီၢ်လၢစိၤအပူၤဒၣ်လဲာ်သ့န့ၣ် ပလိၣ်ဘၣ်စ့ၢ်ကီးတၢ်မၤစၢၤတၢ်ဆိၣ်ဂ့ၤဆိၣ်ဝါ ချုးန့ၢ်ဘၣ်က့ၤဒံး မ့ၢ်အိၣ်ဖျဲၣ်ဆၢက့ၤအဝီတဖၣ်အဝီသ့န့ၣ် ပလိၣ်ဘၣ်စ့ၢ်ကီးကစၢ်တၢ်မၤစၢၤ ဆှၢအီၤလၢတၢ်မူၤတၢ်လဲၤပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ဆိၣ်ဂ့ၤဘၣ်စ့ၢ်ကီး ပပုၢ်အဲၣ်ထူၣ်ထီၣ်နီၢ်ကစၢ်ဒၣ်ဝဲ အဝဲဒုးဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအံၤဒီး တမ့ၢ်လၢအသီလၢၤဘၣ်. အဃိသတးဒီးတၢ်လဲၤခီဖျိ လၢအဂီၢ်မ့ၢ်သးစၢ်တဂၤနာ်ဝဲလီၤ. အဃိဒီးကစၢ်ဧၢ, နကလုၢ်ကထါသိၣ်လိပှၤလီၤ. ဘၣ်မနုၤန့ၣ်ဒီး တၢ်ဆူးတၢ်ဆါအံၤ လၢနမဲာ်ညါမ့ၢ်ဒၣ်တၢ်တစ့ကိၢ်ဖိလီၤ. အိၣ်တဒၢဝဲတသ့ဘၣ်လၢတၢ်ဆူးတၢ်ဆါအံၤ, ကိးလါဒဲးန့ၣ် ကဘၣ်အိၣ်ဒီးတၢ်သီဝဲဒၣ်တၢ်သွံၣ်လီၤ. အဃိဒီးပလိၣ်ဘၣ်နၤသပှၢ်ပှၢ် လၢနကဆိၣ်ဂ့ၤက့ၤဖိခွါတဂၤအံၤ, ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါ, ကဒိးန့ၢ်ဘၣ်က့ၤ တၢ်ဆူးတၢ်ဆါလၢတူၢ်ဘၣ်ဝဲ ကမၤန့ၢ်က့ၤတၢ်ဘျါ, ကဘျါက့ၤဝဲအဂီၢ်န့ၣ် အးလီၤစ့ၢ်ကီးအီၤလၢနစုပူၤလီၤ. အါသီပဃ့တ့ၢ်နၤလၢအဝဲအဂ့ၢ်အကျိၤ, ပဒုးသ့ၣ်ညါလၢအဝဲအဂ့ၢ်အကျိၤလီၤ. ဒီးအးလီၤစ့ၢ်ကီး တုၤနစုပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး တၢ်ဆၢကတီၢ်ခဲအံၤလီၤ. ပထံၣ်ဘၣ် တၢ်လီၢ်အါတီၤန့ၣ်ဒီး ပှၤဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ် ဒ်အမ့ၢ်သွေးလွန်တုပ်ကွေး အရာသီလီၤ. ပှၤဘၣ်ကွၢ်ဆၢၣ်မဲာ်အါမးလီၤ. အဃိဒီးကစၢ်သးဘိယွၤဧၢ, ပလိၣ်ဘၣ်က့ၤ ပှၤလၢအကွၢ်ဆၢၣ်မဲာ်တ့ၢ်သ့ၣ်တဖၣ်, ပှၤလၢအဘျါတ့ၢ်တဖၣ်န့ၣ် ပစံးဘျုးဝဲနၤလီၤ. ဒီးပှၤလၢဘၣ်ကွၢ်ဆၢၣ်မဲာ်သ့ၣ်တဖၣ်ဒၣ်လဲာ် ဆၢကတီၢ်ခဲအံၤန့ၣ်ဒီး ပလိၣ်ဘၣ်က့ၤ တၢ်ကဘျါက့ၤဝဲအဂီၢ်န့ၣ်ဒီး ပလိၣ်ဘၣ်နတၢ်ဆိၣ်ဂ့ၤ, ပလိၣ်ဘၣ်နတၢ်ကတဲာ်ကတီၤသ့ၣ်တဖၣ်လၢ ကသံၣ်သီဖီၣ်လၢဆူဂၤခဲလၢာ် ကမ့ၢ်တၢ်လၢမၤဘျါက့ၤ ပတၢ်ဆူးတၢ်ဆါအံၤန့ၣ်ဒီး ပလိၣ်ဘၣ်စ့ၢ်ကီးနတၢ်မၤစၢၤစ့ၢ်ကီးလီၤ. ယွၤဒီးပကစၢ်သးဘိယွၤဧၢ, ပစံးဘျုးနၤဒိၣ်မးလီၤ. လၢပမိၢ်တၢ်အိၣ်ဖှိၣ်တဖုညါအံၤအဂီၢ်, ပဃ့တ့ၢ်နၤ ဒီးတမ့ၢ်တၢ်လၢပသ့ၣ်ညါလီၤတံၢ်လီၤဆဲးတၢ်ခဲလၢာ်ဘၣ်. ဘၣ်ဆၣ်သနာ်က့ဒီးပှၤလၢသ့ၣ်ညါတ့ၢ် ပှၤစီၤတံသီမိၢ်တၢ်အိၣ်ဖှိၣ်မံၤနၤနၤလီၤကစၢ်ဧၢ, ပအးလီၤဝဲသ့ၣ်တၢ်အိၣ်ဖှိၣ် စးလၢပှၤသူၣ်က့သးပှၢ်တၢ်အိၣ်ဖှိၣ်သရၣ် ပှၤမၤသကိးတၢ် လၢဖိသၣ်အဆံးတဂၤဒၣ်လဲာ် ပအးလီၤယွၤစုပူၤစ့ၢ်ကီးန့ၣ်လီၤ. ဆိၣ်ဂ့ၤစ့ၢ်ကီးပှၤလၢအဘူၣ်သကိးဘါသကိးတၢ်ဒီးပှၤကိးနံၤနီၢ်ဂၤဒဲး လၢ Zoom မ့ၢ်ဂ့ၤ လၢ Line မ့ၢ်ဂ့ၤ လၢ Telegram မ့ၢ်ဂ့ၤ YouTube သ့ၣ်တဖၣ်မ့ၢ်ဂ့ၤ, ပဆိၣ်ဂ့ၤဆိၣ်ဝါသကိးလီၤပသးလီၤ. လၢကလံၤကျါ ယွၤတၢ်ဆိၣ်ဂ့ၤဆိၣ်ဝါကဘၣ်လၢစ့ၢ်ကီးအဝဲသ့ၣ်လၢတၢ်အိၣ်မူပူၤ, ကအိၣ်ဂံၢ်အိၣ်ဘါ ပအိၣ်ဆူၣ်အိၣ်ချ့ဆူတၢ်ဖံးတၢ်မၤတမံၤလၢ်လၢ်, ထံၣ်န့ၢ်မၤန့ၢ်ဝဲသ့ၣ်တဖၣ်ခဲလၢာ် ကမ့ၢ်တၢ်ဘၣ်ဘျုးဘၣ်ဆိၣ်ဂ့ၤ, ဟဲစိာ်န့ၢ်ဟံၣ်ဃီတၢ်အီၣ်ကုၢ်အီပှဲၤ ဟံၣ်ဃီတၢ်သူၣ်ခုသးခုန့ၣ် ပလိၣ်ဘၣ်စ့ၢ်ကီးတၢ်မၤစၢၤလီၤ. တနံၤအံၤ ပစံးလီၤခိၣ်လၢကစၢ်ခီၣ်ထံးမဲာ်ညါ လၢတၢ်လုၢ်လီၢ်တဖျၢၣ်အပူၤဒၣ်လဲာ်န့ၣ် လိၣ်ဘၣ်တၢ်မၤစၢၤ တဂၤလၢပလီၢ်ကျဲသနၢၣ်ပ့ၤဟီၣ်ခိၣ်အပူၤ, ဒီးကစၢ်သးဘိယွၤကအိၣ်ဒီးပှၤလဲၤတၢ်ဒီးပှၤ, ပတၢ်မိၣ်န့ၢ်သးလီတဂၤတဂၤဒုဒီး တမ့ၢ်တၢ်လၢအလီၤပလိာ်ဘၣ်ဆၣ်သနာ်က့ဒီး, တၢ်လိၣ်ဒီးနဖိသ့ၣ်တဖၣ်အံၤမ့ၢ်တၢ်ဒ်လဲၣ်, အိၣ်သဒၢဝဲတသ့ဘၣ်အသိးန့ၣ် အးလီၤစ့ၢ်ကီးပသးဆူကစၢ်စုပူၤလီၤ. ယွၤဒီးပကစၢ်ဧၢ, ပစံးဘျုးနၤလၢတနံၤအံၤအသိးန့ၣ်ဒီး ပသးသမူနံၣ်လါလၢသီလၢကဟဲသ့ၣ်တဖၣ်န့ၣ် ပအးလီၤကဒီးပသးဆူနအိၣ်လီၤ. ဆၢကတီၢ်ဒံးပှၤဒံး, သိၣ်လိဒံးပှၤဒံး, 2024 လါလၢအိၣ်တ့ၢ်လၢပဘၣ်လဲၤခီဖျိန့ၣ်, ပကလဲၤခီဖျိတၢ်ဒ်လဲၣ်ဒုဒီး ပထံၣ်ဆိအီၤတသ့, ကွၢ်တဖျါအီၤတသ့ဘၣ်. ပအးလီၤပသးပနီၢ်ခိဆူနစုပူၤ, သိၣ်လိပှၤလၢပတၢ်အိၣ်မူတၢ်လဲၤခီဖျိအပူၤစ့ၢ်ကီးန့ၣ်တက့ၢ်. တၢ်လၢပကသဂၢၢ်ဘၣ်, တၢ်လၢပကထံၣ်ဘၣ်န့ၣ်ဒီး ကမ့ၢ်စ့ၢ်ကီးတၢ်လၢ ဟ့ၣ်ဂံၢ်ဟ့ၣ်ဘါပှၤ, ဒုးသးခုပှၤ, ဒုးမၤလိပှၤလၢတၢ်အိၣ်မူတၢ်ဒိၣ်ထီၣ်ထီထီၣ်အပူၤသ့န့ၣ် ပလိၣ်ဘၣ်တၢ်မၤစၢၤစ့ၢ်ကီးလီၤ. တနံၤအံၤဒီးဆူညါ ပအးလီၤပသးဆူနစုပူၤ, ဒ်ပဝဲမိၢ်တၢ်အိၣ်ဖှိၣ်တဖုဒီးပှၤကိးနံၤနီၢ်ဂၤဒဲး, ပအးလီၤပသးဆူနစုပူၤလီၤ. ကွၢ်ကပၤကွံာ်တၢ်ဂံၢ်စၢ်ဘါစၢ်အိၣ်ဒီးပှၤသ့ၣ်တဖၣ်, ဒိကနၣ်ဆိတၢ်ထုကဖၣ်အံၤန့ၣ်က့ၤလၢခရံာ်စၢ်မံၤဃ့နၤ, ပစံးဘျုးက့ၤနၤလီၤကစၢ်ဧၢ, အၤမ့ၣ်. ဒိကနၣ်စီၤ, ဒိကနၣ်စီၤ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, သးတမံၤလၢအိၣ်လၢယ့ၣ်ၡူးအပူၤအံၤ, လၢဒုးလၢဒုးပှဲၤဝဲဒၣ်, ခီဖျိလၢ ပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်, ပဝဲလၢအိၣ်လၢကစၢ်ဖိမုၣ်ဖိခွါ လၢအိၣ်လၢကစၢ်ပူၤကိးဒံနီၢ်ဂၤဒဲး တဟါညါအံၤ ကစၢ်ကဒုးလၢထီၣ်ပှဲၤထီၣ်ကစၢ်တၢ်ဆိၣ်ဂ့ၤ, ဃုာ်ဒီးခီဖျိလၢပအိၣ်လၢခရံာ်အပူၤအဃိ ခရံာ်အတၢ်မၤနၢၤကမ့ၢ်ပတၢ်မၤနၢၤ, ဒီးခီဖျိလၢခရံာ်ကလုၢ်ကထါပၢတၢ်လၢပပူၤအဃိန့ၣ် တၢ်အိၣ်မူဆူညါပလဲၤ, မ့ၢ်ပှၤသ့ၣ်တဖၣ်လၢလဲၤတၢ်လၢကစၢ်တၢ်မ့ၢ်တၢ်အါထီၣ်ဆူညါ နၢ်ပၢၢ်ကစၢ်တၢ်မ့ၢ်တၢ်, ယွၤတၢ်ဆိၣ်ဂ့ၤကလီၤဘၣ်လၢတဟါညါသရၣ်မုၣ်အဲၣ်မူၡံ ဒီးဝၤသးဘိဒီးဖိမုၣ်ဖိဒီးပှၤလၢအဘၣ်ထွဲဒီဒူၣ်ဖိထၢဖိကိးဂၤဒဲး, ဃုာ်ဒီးပဝဲတဂၤဘၣ်တဂၤလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ ဖိမုၣ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးပှၤဘၣ်ဆူးဘၣ်ဆါ ဒီးပှၤလၢဘၣ်ကွၢ်ဆၢၣ်မဲာ်နီၣ်ထံဒုးကိးယၤကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤအပှၤကိးဒံနီၢ်ဂၤဒဲးထူးထီၣ်ထီန့ၣ်တက့ၢ်.